ခရံာ်အသိး 15 အဆၢဖိ 3 ဒီး 4 န့ၣ် တဲဝဲဒၣ် ယဟ့ၣ်လီၤသုလၢတၢ်အဆိတဖၣ်အကျါ, တၢ်လၢယဒိးန့ၢ်စ့ၢ်ကီးယဲလၢခရံာ်ဒီးသုအသးလၢပတၢ်ဒဲးဘးအဃိ, ဒ်တၢ်ခွဲးအသးအသိးလီၤ. ဒီးလၢအဘၣ်တၢ်ခူၣ်လီၤကွံာ်အီၤ, ဒီးလၢသၢနံၤတနံၤန့ၣ် ဂဲၤဆၢထၢၣ်က့ၤ ဒ်တၢ်ခွဲးဝဲအသိးန့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် အနွံဂ့ၤန့ၣ် ပသ့ၣ်ညါလၢ အဝဲဒၣ်ဂဲၤဆၢထၢၣ်မူထီၣ်က့ၤလံ, မ့မ့ၢ်လၢအပူၤကွံာ်အနံၣ်ခံကဝီၤန့ၣ်, တဂ့ၤချၢဂဲၤဆၢထၢၣ်မူထီၣ်ဘၣ်န့ၣ် အိၣ်ဒီးအပျၢ်ထီသံအလၢထူၣ်စုညါအလိၤအဃိဒီး တချုးလၢလဲၤဒ်လၢတၢ်ဂ့ၢ်လၢတၢ်ဂဲၤဆၢထၢၣ်မူထီၣ်က့ၤဘၣ်န့ၣ် တၢ်မိၣ်တဲလၢဘၣ်ဃးထူၣ်စုညါအဂ့ၢ်န့ၣ် တဲန့ၣ်ဖိ, တၢ်လၢထူၣ်စုညါလၢ အဝဲန့ၣ်န့ၣ် ပှၤရိမ့ၤဖိသူ, အဃိဒီးပှၤတဂၤလၢဘၣ်ပျၢ်ထီလၢထူၣ်စုညါအလိၤန့ၣ်န့ၣ် မၤဝဲအမ့ၢ်လဲၣ်န့ၣ် တဲဝဲဒၣ် ပမ့ၢ်ကွၢ်လၢခရံာ်န့ၣ် အတၢ်ကမၣ်နီတမံၤဘၣ်. တၢ်ကမၣ်လၢအနီၢ်ကစၢ်ဒၣ်ဝဲ လၢတုၤဒၣ်လဲာ်လၢပှၤကဘၣ်ပျၢ်ထီလၢထူၣ်စုညါအလိၤန့ၣ် နီတမံၤဘၣ်. အတၢ်ကမၣ်လၢပှၤဃုထံၣ်န့ၢ်အီၤ, ပှၤဃုထံၣ်န့ၢ်အီၤစံးဒၣ်န့ၣ် ပှၤဖၤရံၤၡဲ စၤဒူးကဲ ပှၤသံလ့ၣ်သံလဲၣ် တၢ်ဖဲန့ၣ် အဃုအတၢ်ကမၣ်န့ၣ် စံးဒၣ်တမံၤဒၣ်လၢအကိးလီၤသးလၢသုမ့ၢ်ယွၤအဖိ, ပှၤန့ၣ်ကတိၤမၢ်လံ, ကမၣ်လံ, ကြၢးမၤလဲၣ်, ကြၢးတီၢ်လၢထူၣ်စုညါအလိၤ တိၢ်မၤသံအီၤလီၤ. အဃိဒၣ်လၢတၢ်ဂ့ၢ်တဘီန့ၣ်လီၤ. အတၢ်ကမၣ်လၢအဂုၤအဂၤအိၣ်နီတမံၤဘၣ်. လၢပှၤကဘၣ်ပျၢ်ထီသံအီၤထူၣ်စုညါအလိၤ သနာ်က့ဒီးပှၤယူဒၤဖိန့ၣ် အါသ့ၣ်ဝဲ အလုၢ်အလၢ်န့ၣ် ပှၤတဂၤလၢအကိးလီၤသးလၢကစၢ်ယွၤအဖိန့ၣ် တၢ်ဒဲးဘးဒိၣ်ပ့ၢ်လီၤ. မၤတၢ်အဃိသတးန့ၣ် အါသ့ၣ်ဘၣ် ကဘၣ်မၤသံလီၤ. မ့ၢ်အဃိဒီး ဖဲပကဆိကမိၣ်ယါလဲၣ် ပမုၢ်မဆါတနံၤ ပကိးလီၤသးလၢ ပမ့ၢ်ပှၤခရံာ်ဖိ ခရံာ်ဖိ ပမ့ၢ်ကစၢ်ယွၤအဖိ, ယဲအိၣ်ပှၤယူဒၤဖိကနၣ်မုာ်နီတစဲးဘၣ် ယဆိကမိၣ်တၢ်ဃီန့ၣ် ကိးလီၤသးလၢယွၤအဖိန့ၣ် ပမ့ၢ်လဲၤ ပမ့ၢ်ကိးလီၤသးလၢယွၤအဖိန့ၣ် ယဆိကမိၣ် နကွၢ်လၢခရံာ်န့ၣ် အါသ့ၣ်ပှၤသးပျၢ်ထီသံလၢအဃိသတးဒီး တၢ်ကမုာ်မၤသံသးပှဲၤပှၤခရံာ်ဖိန့ၣ် ပူညါ ပှၤယူဒၤဖိမၤတထံၣ်ဘၣ် မုၢ်မဆါတနံၤန့ၣ် အဃိသတးဒီး တတုၤလၢပှၤပျၢ်ထီထူၣ်စုညါအလိၤ တဲဝဲဒၣ် စီၤပီလူးကွဲးဝဲလီၤ တၢ်စးဝဲန့ၣ် တိၢ်န့ၣ်အိၣ်ဒၣ် အဘီ 41 ဘီဘၣ်န့ၣ် ယီၤတဘီ 59 ဘီ, ဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် ဖဲမၤအနွံလၢမုၢ်လွံၢ်နံၤဟါန့ၣ် သုပမ့ၢ်ဘၣ်တဲန့ၣ် ပဘၣ်တဲတဂ့ၤဒ်သိး တၢ်မၤသးဒ်န့ၣ် ဖဲလၢပစိၤပလၢ်တၢ်ဝံၤလီၤ. ဖဲမုၢ်လွံၢ်နံၤဟါန့ၣ် တၢ်လဲၤဖီၣ်လၢက့ၤသ့ၡမနၤ အတၢ်လိၣ်န့ၣ်ဝံၤဒီးတၢ်အတရီတပါဒီးနၤယါလီၤဖဲန့ၣ် တၢ်ပယွဲအမျိုးမျိုးကျိၤလၢ တၢ်ဂ့ၢ်ဂ့ၤန့ၣ် ပတတဲဖးထီလၢၤဘၣ်မး, ပတဲလၢၤဘၣ်မးလၢပသ့ၣ်ညါလၢာ်လံဒၣ်န့ၣ် တၢ်မၤတရီတပါ တၢ်မၤပယွဲပရိ ဖဲန့ၣ်န့ၣ် တၢ်တီၢ်တၢ်ဒုးကၢၢ်လီၤလၢမုၢ်မုၢ်တၢ်မၤပတရီတပါဖဲန့ၣ် တၢ်ထူကၢၢ်တၢ်ထိအတီၢ် နၤယါဒီးဂီၤခီန့ၣ်ဒီး ဘၣ်ယီၤရၤထူၣ်စုညါဝဲဒီး ဘၣ်လဲၤဒုးတၢ်မၤသံအီၤလီၤလၢကီၢ်လၢကီၢ်လၢကီၢ်သၣ်န့ၣ် နီၢ်ခိန့ၣ် မ့မ့ၢ်ဒၣ်ပှၤယူဒၤဖိ မၤသံလၢအနီၢ်ကစၢ်ဒၣ်ဝဲန့ၣ် အါသ့ၣ်န့ၣ် စံၣ်ညီၣ်ဒၣ်န့ၣ် စံၣ်ညီၣ်ဝဲမ့ၢ်လၢန့ၣ် ပှ့ၤဝဲဒၣ်လုၢ် ပှ့ၤစံၣ်ညီၣ်လၢလုၢ်လီၤ ပှ့ၤသံအီၤလီၤ. သနာ်က့န့ၣ် အဆိက့ခါန့ၣ်ဘၣ်လၢ ပှၤရိမ့ၤဖိဖုအါသ့ၣ်ဝဲန့ၣ် မ့ၢ်ပှၤရိမ့ၤဖိန့ၣ် ပျၢ်ထီသံပှၤကညီလၢထူၣ်စုညါအလိၤ အဃိသတးဒီး အါသ့ၣ်ဘၣ်မၤဒ်ရိမ့ၤအတၢ်သိၣ်တၢ်သီဒီး ပျၢ်ထီသံအီၤလၢထူၣ်စုညါအလိၤ အဃိသတးခရံာ်န့ၣ် တုၤလၢတၢ်ပျၢ်ထီသံအီၤလၢထူၣ်စုညါအလိၤဘၣ်န့ၣ် တၢ်အံၤဒ်ကၢၢ်လီၤဒီးခိၣ်သလုးတၢ်ဆှုၣ် အဃိန့ၣ်တဲဝဲဒၣ် တၢ်ဆှုၣ်န့ၣ် ပညီလူၤဃုသ့ၣ်ညါနၢ်ပၢၢ်လၢဂ့ၤဒီး ဆိက့ခါခဲအံၤ တၢ်ကူၣ်ဘၣ်ကူၣ်သ့အတီၤတီၤန့ၣ် တၢ်ဆှုၣ်လၢကအိၣ်လၢအခိၣ်သၣ်ခံအပူၤန့ၣ် အယွၤကပၢဒၣ်ဖိခိၣ်အဘိ 150 ညါညါ အတၢ်ဆှုၣ်ဝဲန့ၣ်န့ၣ် တုၤလၢဘၣ်ဆဲး ပအိၣ်လၢခိၣ်ပယီၤပူၤန့ၣ် ဘၣ်ဘၣ်ဟးပမၤတၢ်လၢခဲခဲကျါန့ၣ် တုၤဘၣ်ဆူးဘၣ်ဆဲးဒီး ဝးန့ၣ်မ့ၢ်ဂ့ၤ ဘၣ်ကူၣ်ဘၣ်ကါဂ့ၤ ဘၣ်ဆဲးဂ့ၤ တၢ်ဆှုၣ်ဝဲန့ၣ် တၢ်ဆှုၣ်တနီၤနီၤန့ၣ် ဆးခိၣ်နၤဘၣ်ဆဲးတၢ် ဟံၣ်အိၣ်ဝဲန့ၣ်မး တမ့ၢ်တဲသးန့ၣ် အဃိသတး မ့မ့ၢ်ဆိကမိၣ်လၢ တၢ်မၤတရီတပါဝဲန့ၣ် တၢ်ဆှုၣ်ဝဲန့ၣ်အိၣ်ဒီးအဆှုၣ်န့ၣ် မၤသးဒ်သိးတၢ်ဖိဃံဖိဃာ်တၢ်လၢအိၣ်ဒီးအဆှုၣ်ဝဲန့ၣ်န့ၣ် ကဲဘၣ်အ့ၣ်ပှၤ ဘၣ်ဆဲးပှၤအသိးန့ၣ်ဝဲဒၣ် အဝဲန့ၣ်ကတူၢ်ဝဲဖဲန့ၣ်ဖးဆါညါ အဃိဒီး တမ့ၢ်တဲသးန့ၣ် တုၤပသံန့ၣ် ပကလဲၤတုၤလၢလရာ်ဒီး ပကလရာ်တၢ်ဆါဝဲန့ၣ်န့ၣ် ပမၤသးကလီၤဂာ်လီၤတၢ်ဖဲန့ၣ် တၢ်ဂုာ်အ့ၣ်ပှၤအဆှုၣ်န့ၣ် ဆၣ်ဖိကီၢ်ဖိ တၢ်ဖိလံၤဖိဃာ်လၢအိၣ်ဒီးအဆှုၣ်ဝဲန့ၣ်အ့ၣ်သးန့ၣ် တၢ်ကမၤသးန့ၣ်န့ၣ် တလိၣ်လၢကဘၣ်တူၢ်လိာ်ဘၣ် ကစၢ်ယ့ၣ်ၡူးခရံာ်တူၢ်လိာ်ပှၤလၢာ်လံ. ဘၣ်တၢ်မ့ၢ်တဲလၢအဂၤတဘီန့ၣ် အတၢ်အိၣ်သ့ၣ်အတၢ်တီၢ်ပှၤ ပှၤကညီတဂၤန့ၣ် တီၢ်ဝဲန့ၣ် ယဝဲအသဲအနီၣ်ချ့ဝဲန့ၣ်န့ၣ် အနီၣ်ချ့ဝဲန့ၣ် အတီၤနါန့ၣ် မၤသးအိၣ်ဒီးထီလီၤဝဲဒၣ်အကနၣ်အိၣ် ဒီးပာ်လၢခဲသးဖိအိၣ် ပယီၤကိးလၢကၢ်ဘိန့ၣ် မ့ၢ်ပကိးဘၣ်နီၣ်ချ့လီၤဒၣ်န့ၣ် နီၣ်ချ့ဝဲန့ၣ်န့ၣ် လၢတီၢ်ပာ်ပှၤကညီတဂၤ ဖံးလီၤထဲဝဲန့ၣ် အဖျ့န့ၣ်ယၤဝဲ အညၣ်န့ၣ်ပာ်ဖဲတမၤဝဲန့ၣ် အဃိဒီးခရံာ်န့ၣ် အချၢဃံန့ၣ် ယၤဒီတဘ့ၣ်ညါလီၤ. ခီဖျိလၢအိၣ်ဒီးတၢ်လၢအစံၣ်ဝဲန့ၣ် အဃိန့ၣ် တၢ်စံၣ်လဲၤနုာ်အီၤန့ၣ် ကဘၣ်တူၢ်ဝဲဖဲန့ၣ် တပူၤညါ ချၢတၢ်တီၢ်ဒံးအီၤလၢထူၣ်စုညါလိၤ တၢ်မၤတရီတပါန့ၣ် တၢ်ဒံးဘၣ်န့ၣ် တတုၤလၢ အယီၤထူၣ်စုညါဘိန့ၣ်န့ၣ် ဃုအပီၣ် 150 အပီၣ် 150 န့ၣ် မ့မ့ၢ်ထိၣ်ထိၣ်လၢကၠီၤပိာ်သး ပိာ်လၢကၠီၤပယီၤန့ၣ် ပသ့ၣ်ညါကၠီၤပိာ်သး တဘ့ၣ်သးတဘ့ၣ်သးတပိာ်တပိာ်န့ၣ်မး အိၣ်ဝဲဒၣ် အအါကတၢၢ်န့ၣ် 51 ဘ့ၣ်သးန့ၣ် ကၠီၤပိာ်သးတပိာ်တပိာ်န့ၣ် အခရံာ် ထံတဖျၢၣ်နီၤ, နယီယဲနထံဘၣ်ခိၣ်လိၤန့ၣ် ပဃ့ထံအါထံအါန့ၣ် ပယၤကဘၣ်သး, ဝံၤဒီးအတၢ်လဲၤဝဲန့ၣ်န့ၣ် ကျဲအါဖုၣ်န့ၣ်အိၣ်ဝဲ, တၢ်လၢစီၤပံးတၢ်ဟ့ၣ်ဒီးတဲတံၤလၢ ကညးကီၢ်လၤကီၢ်သးအလီၢ်န့ၣ်န့ၣ် ကျဲလၢအဖုၣ်အိၣ်မးတက့ၢ်, ဒ်လဲၣ်ဝဲလၢကျဲလၢအထီတဘိ, ဒ်သိးဒီးပှၤကကွၢ်ဒီးပှၤကပယဲၢ်ပယီၤဒီး ကမၤမဲာ်ဆှးယဲန့ၣ်အဂီၢ်, တဘၣ်ခးဝဲအခီၣ်ခါန့ၣ် ကျဲဒီဘိယါန့ၣ် ထီန့ၣ်အိၣ်ဝဲဒၣ်အခီၣ်ခါ 1320 ခါ, 1320 ခါန့ၣ် ဖးယံာ်ဖိဃီယါ, ကဘၣ်ခးဝဲဒၣ်အခီၣ်ခါဖိဝဲန့ၣ် မၤလဲၤတုၤလၢကီၢ်လၤကီၢ်သးတၢ်လီၢ်န့ၣ် အတၢ်ကပျၢ်ထီဝဲန့ၣ်, ဒီးလၢမုၢ်ကျၢၤန့ၣ် ဘၣ်တီၢ်န့ၣ် 19 ဘီ, အပှဲၤန့ၣ်အဘီ 40 ဘီ, လၢအတၢ်လဲၤအကျါန့ၣ် လဲၤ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 ဝဲန့ၣ် လီၢ်ခံအိၣ် 13 ဘီ, ဒ်သိးတၢ်ပနီၣ်ကွဲးဃာ်တၢ်န့ၣ် တအိၣ်လၢလံာ်စီဆှံပူၤ ပှၤမၤနၢ်ပၢၢ်လၢဂ့ၤန့ၣ် ဝဲဒၣ် 13 ဘျီ, 13 ဘျီန့ၣ် လီၢ်ခံတဘျီန့ၣ် ပှၤတီၢ်တဘီ, 13 ဘီအဃိသတးဒီး လၢမုၢ်ကျၢၤန့ၣ် လၢတၢ်မၤတရီတပါခါန့ၣ် တၢ်တီၢ်န့ၣ် 39 ဘီဒီး 13 ဘီဝဲန့ၣ်န့ၣ် နမ့ၢ်ပာ်ဖှိၣ်န့ၣ် ကဲထီၣ် 52 ဘီ. အဃိဒီးတၢ်လၢအဲၣ်ဒိးတဲဝဲန့ၣ် တၢ် 52 ဘီန့ၣ် မ့ၢ်လဲၣ်န့ၣ် တၢ်တနံၣ်န့ၣ်အိၣ် 52 နွံ, လၢတၢ် 52 နွံအပူၤန့ၣ် ပမ့ၢ်ဘၣ်တဲန့ၣ် ပိာ်မုၣ်ကိးနံၤဒဲးန့ၣ် တနံၣ်အိၣ် 52 နွံ. အဃိသတးတၢ် 52 နွံန့ၣ်န့ၣ် တဲဝဲဒၣ်မ့ၢ်လဲၣ်န့ၣ် ခရံာ်တူၢ်န့ၢ်တၢ်လၢပဂီၢ်လဲၣ်, နီၢ်ကီၢ်ကီၢ်လံမး ခရံာ်တူၢ်န့ၢ်တၢ်လၢပဂီၢ်လံ ကယဲၢ်တၢ်ဆူးတၢ်ဆါ တၢ်မဲာ်ဆူးမဲာ်ဆါ တၢ်ကိးမံၤဒဲးလၢပကဘၣ် လၢပနီၢ်ကစၢ်ဒၣ်ဝဲ ပကဘၣ်ကွၢ်ဆူၣ်မဲာ် လၢပဟံၣ်ပူၤဃီပူၤ ပကဘၣ်တၢ်မဲာ်ဆူးမဲာ်ဆါန့ၣ်မ့ၢ်န့ၣ် အဝဲန့ၣ်န့ၣ် မ့ၢ်တဲလၢအဆိၣ်န့ၣ် ထူၣ်စုညါ, ထူၣ်စုညါအဆိၣ် ဆိၣ်ကဲးဖိ, ထူၣ်စုညါ ခီဖျိဆိၣ်ဖိန့ၣ် တၢ်ဝဲန့ၣ်လီၤ. အဃိသတးဒီး တနံၤအံၤန့ၣ် တၢ်ဂ့ၢ်လၢယဃ့ဒီးအီၤန့ၣ် ဘၣ်ဃးဒီးတၢ်ဂဲၤဆၢထၢၣ်မူထီၣ်လီၤ. တၢ်ဂဲၤဆၢထၢၣ်မူထီၣ်ဖဲန့ၣ် တၢ်ရ့ဒိၣ်ကတၢၢ်လၢပတၢ်စူၢ်တၢ်နာ်လၢ ပဝဲလၢပကိးသးလၢပှၤခရံာ်ဖိ ပတၢ်အိၣ်မူပူၤန့ၣ် အဘၣ်ဃးဒီး တၢ်လၢအရ့ဒိၣ်မ့ၢ်အိၣ်တဘျုးခါညါမး ဒ်သိးခရံာ်ဟဲလီၤအိၣ်ဖျဲၣ်ထီၣ် အဝဲန့ၣ်မ့ၢ်ဂ့ၤ, ဒီးခရံာ်အတၢ်သံမ့ၢ်ဂ့ၤ, တၢ်ရ့ဒိၣ်လီၤ. သနာ်က့ဒီးတၢ်လၢအရ့ဒိၣ်ကတၢၢ်လၢတၢ်ဂဲၤဆၢထၢၣ်မူထီၣ်က့ၤဝံၤလီၤ. အဝဲတၢ်ရ့ဒိၣ်န့ၣ်ဝဲန့ၣ်အိၣ်နီတမံၤလၢၤဘၣ်. လၢပတၢ်စူၢ်တၢ်နာ်အပူၤန့ၣ် တၢ်ခါဝံၤမ့ၢ်တအိၣ်ဘၣ်န့ၣ် ပနာ်ပဘါယွၤတက့ၢ် တၢ်ဘျၢယွၤနီတမံၤဘၣ်. ပန့ၢ်တၢ်က့ၤခီၣ်က့ၤသ့နီတမံၤဘၣ်, နီတဂၤဘၣ်. ပီလူးတဲဒၣ်ပအိၣ်ဒံးဒၣ်လၢတၢ်တဲဘၣ်အပူၤလီၤ. တၢ်မူန့ၣ် အဃိဒီးတၢ်ရ့ဒိၣ်ကတၢၢ်န့ၣ်တၢ်ဝံၤလီၤ. တၢ်ရ့ဒိၣ်ကတၢၢ်လီၤ. ခရံာ်သံန့ၣ်အရ့ဒိၣ်ယၤ, သနာ်က့န့ၣ် ခရံာ်တဂၤသံဝံၤဒီးမ့ၢ်တဂဲၤဆၢထၢၣ်မူထီၣ်ဘၣ်မ့ၢ် တၢ်အဘျၢအဖှိၣ်ယွၤလၢနီၢ်ကီၢ်ယွၤနီတမံၤဘၣ်, မၤစၢၤဘၣ်သ့နီတမံၤဘၣ်. ဖဲအနီၢ်ကစၢ်ဒၣ်ဝဲန့ၣ် မၤစၢၤဘၣ်သးလၢန့ၣ် ပတဲလၢကမၤစၢၤပှၤန့ၣ် ပနာ်သ့နီတမံၤဘၣ်. အဃိသတးဒီး တၢ်ရ့ဒိၣ်ကတၢၢ်လၢပဘၣ်နၢ်ပၢၢ်လၢပမ့ၢ်ပှၤခရံာ်ဖိပတၢ်စူၢ်တၢ်နာ်အပူၤန့ၣ် တၢ်ရ့ဒိၣ်ကတၢၢ်န့ၣ်တၢ်ခးဖီဝံၤ အဃိသတးဒီး ခရံာ်အတၢ်ဟဲလီၤဆူဟီၣ်ခိၣ်အံၤန့ၣ် ပမ့ၢ်ဘၣ်တဲန့ၣ် တမ့ၢ်တၢ်ဘၣ်ဆိၣ်ဘၣ်တီဘၣ်. ဒ်သိးနသးအတၢ်ဟဲတူၢ်သံသးဝဲန့ၣ် တမ့ၢ်လၢတၢ်ဘၣ်ဆိၣ်ဘၣ်တီဘၣ်မး, တၢ်ဘၣ်ဆိၣ်ဘၣ်တီန့ၣ်နီတမံၤဘၣ်. တၢ်ခဲလၢာ်လၢအမၤသးဒီးအီၤလၢပထံၣ်ဘၣ်လၢအတၢ်အိၣ်မူပူၤန့ၣ် မၤလၢတဲဆိတ့ၢ်ပာ်စၢၤသးလၢအဂ့ၢ်လီၤတံၢ်လီၤဆဲးလီၤ. ဝံသ့ၣ်တဖၣ်လီၣ်ဖျါသဲဖျါက့ၤခဲလၢာ်လီၤ. တၢ်ကကဲသးဒဲန့ၣ် ဒဲန့ၣ် ဒဲန့ၣ် ဒဲန့ၣ်လီၤ. အဒိန့ၣ် ပကွၢ်ယဲဖဲမုၢ်ကလၢပှၤဖးခီဖျိလၢစံန့ၣ် လၢအလီၢ်ခံတပူၤန့ၣ် အဝဲန့ၣ်ခရံာ်ကဘၣ်ကူၣ်တၢ်ခဲလၢာ်လၢ ပတၢ်ဒဲးဘးအဃိန့ၣ် တၢ်ဝဲန့ၣ်န့ၣ်အိၣ်အနံၣ်လၢအကထိဃၣ်ဃၣ်ညါ အ့ၣ်လၢ 500, 600 ဃၣ်ဃၣ်ညါ တုၤဒီးလၢခရံာ်အစိၤန့ၣ် အဃိသတးဒီးတၢ်ဝဲန့ၣ်န့ၣ် ဟဲလၢထီၣ်ပှဲၤဒီးလၢ တုၤလၢခရံာ်ဟဲလီၤပှီၢ်တကးန့ၣ် အဃိဒီးလံာ်စီဆှံလၢ 1 ကရံၣ်သူး 15:3 ဒီး 4 လၢယဖးဒီးမုၢ်ကန့ၣ် တၢ်ဟ့ၣ်လီၤသုလၢတၢ်ဆိတဖၣ်အကျါ တၢ်လၢယဒိးန့ၢ်စ့ၢ်ကီးယဲလၢခရံာ်ဒီသံသးလၢပတၢ်ဒဲးဘးအဃိ, ပတၢ်ဒဲးဘးအဃိ ဖဲန့ၣ်ကွဲးဝဲဒၣ်ဒ်တၢ်ကွဲးသးအသိးလီၤ. ဒ်တၢ်ကွဲးသးအသိးလီၤ. တၢ်ကွဲးသးမနုၤလၢဖဲန့ၣ်လဲၣ်, တၢ်ကွဲးသးလၢအမ့ၢ်ဝံကွဲးတ့ၢ်ပာ်စၢၤလၢပျၢၤဖဲန့ၣ် ဒီးလၢအဘၣ်တၢ်ကူၣ်လီၤကွံာ်အီၤလၢသၢနံၤတနံၤန့ၣ် ဂဲၤဆၢထၢၣ်က့ၤ ဒ်တၢ်ကွဲးသးအသိးန့ၣ်လီၤ. ဒ်တၢ်ကွဲးသးအသိးန့ၣ်လီၤ. ဒ်တၢ်ကွဲးသးအသိးန့ၣ်လီၤန့ၣ် တဲလီၤတံၢ်ဝဲခံဘီညါ, မိၢ်စံးဘၣ်သးတၢ်ရ့ဒိၣ်, တၢ်ကွဲးသးဝဲန့ၣ်တၢ်ရ့ဒိၣ် တမ့ၢ်တၢ်ဘၣ်ဆိၣ်ဘၣ်တီဘၣ်. တၢ်ဝဲန့ၣ်န့ၣ် ဒ်အကွဲးတ့ၢ်သး ဒ်ဝံသ့ၣ်တဖၣ်ညါစံၣ်တဲၤတဲလီၤတ့ၢ် ဟီတရါတ့ၢ်လၢနံၣ်လၢအကယၤဖးကယၤ ကယၤဖးကယၤဝဲန့ၣ်န့ၣ် ဟဲလၢထီၣ်ပှဲၤထီၣ်ဖဲခရံာ်အဝဲန့ၣ် တမ့ၢ်တၢ်ဘၣ်ဆိၣ်ဘၣ်တီမး. အဃိဒီး ဖဲလံာ်မးသဲ 12:38, 40 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲယတဖးလၢၤဘၣ်ဖဲန့ၣ် လၢအတဲဝဲဒၣ်လၢ ပှၤဖၤရံၤၡဲ ပှၤစဒူးကဲဒီး ပှၤယူဒၤဖိတၢ်ဘူၣ်တၢ်ဘါခိၣ်နၢ်ထွဲန့ၣ် ဃ့ဝဲဒၣ်လၢခရံာ်ကမၤပျးဝဲသ့ၣ်လၢတၢ်လီၤလး အနီၢ်ကီၢ်န့ၣ် ကစၢ်ယ့ၣ်ၡူးခရံာ် မၤပျးတ့ၢ်လံတၢ်လီၤလးဖဲန့ၣ် တဘျုးမံၤညါ, အဝဲသ့ၣ်ကွၢ်ဝဲဒၣ်တနာ်ဝဲဘၣ် တနာ်ဝဲဘၣ် အိၣ်ထဲဒုးဒုးဝဲလီၤ. အဃိသတးဒီး အခဲအံၤယဟဲတဲဒီးခရံာ်မၤပျးပှၤလၢတၢ်လီၤလးအသီတမံၤ, အဲၣ်ဒိးထံၣ်ဝဲတၢ်လီၤလးဖးဒိၣ်တမံၤ, အဃိန့ၣ် ကစၢ်ယွၤယ့ၣ်ၡူးခရံာ်တဲအီၤဖဲ လံာ်မးသဲ 12, 38, 40 အပူၤန့ၣ်, ဘၣ်ဃးလၢစီၤယိၤနါအိၣ်လၢညၣ်ဖးဒိၣ်အဃုဖုပူၤ, တၢ်လီၤလးတမံၤလၢကစၢ်ယ့ၣ်ၡူးခရံာ်ကမၤပျးသ့ၣ်လၢခံကတၢၢ်တမံၤန့ၣ်, မးသဲ 12 40 န့ၣ်, အဂ့ၢ်ဒ်အံၤ, ဒ်စီၤယိၤနါအိၣ်ဝဲလၢညၣ်ဖးဒိၣ်အဃုဖုပူၤ 3 နံၤ 3 နၤအသိးန့ၣ်, ပှၤကညီဖိခွါအံၤကအိၣ်လၢဟီၣ်ခိၣ်အသးကံၢ်ပူၤ 3 နံၤ 3 နၤဒ်န့ၣ်အသိးလီၤ. ခရံာ်ဟဲသဲကပျးလၢခံကတၢၢ်လၢခံကတၢၢ်န့ၣ် အိၣ်တခါန့ၣ်လီၤ. အဝဲန့ၣ်မိၢ်တဲဘၣ်သးလၢအဝဲအတၢ်သံ, အဝဲတၢ်သံန့ၣ် အိၣ်ဒီးအခါဘၣ်န့ၣ် အဝဲဒၣ်ကအိၣ်လၢဟီၣ်ခိၣ်လာ်, အိၣ်လၢတၢ်သံအပူၤ, အိၣ်လၢတၢ်သံတၢ်စၢဃာ်န့ၣ် ကစၢဃာ်ဒီးအသၢသီလီၤ. ဒ်သိးစီၤယိၤနါအိၣ်လၢညၣ်ဖးဒိၣ်အဃုဖုပူၤ 3 သီအသိးန့ၣ်လီၤ. အဝဲဒၣ်ကစၢ်ယ့ၣ်ၡူးခရံာ်တဲဒၣ်အဝဲန့ၣ်ဘီလီၤ. အဃိန့ၣ်ဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲလၢ အဟဲကဟဲလီၤတူၢ်သံအသးဝဲန့ၣ်န့ၣ်, တချုးလၢအတူၢ်သံဘၣ်န့ၣ် သ့ၣ်ညါဘၣ်စ့ၢ်ဝဲလၢာ်လံ, သ့ၣ်ညါဘၣ်စ့ၢ်ဝဲဒီးတဲဒၣ်ဝဲန့ၣ်ဒီး ဒ်အတဲဝဲအသိးန့ၣ်မ့ၢ် ဂဲၤဆၢထၢၣ်မူထီၣ်က့ၤ အတၢ်လီၤလးဝဲန့ၣ်န့ၣ် ဟီၣ်ခိၣ်သ့ၣ်ညါဒီးဒီဘ့ၣ်ညါ လၢမုၢ်ဆါနံၤခဲန့ၣ်မ့ၢ် အဃိဒီး ပမ့ၢ်ကွၢ်န့ၣ် ပှၤဆူးပှၤဆါသ့ၣ်တဖၣ်ညါ ဘၣ်တၢ်မၤဘျါအီၤ ပှၤလၢအမဲာ်ဘျီၣ်အနၢ်တသ့သ့ၣ်တဖၣ်န့ၣ် ထံၣ်ထီၣ်က့ၤတၢ် နၢ်ဟူထီၣ်က့ၤတၢ် ကတိၤတၢ်ဘၣ် လၢကတိၤတၢ်တဘၣ်ဘၣ်ဃိန့ၣ် မ်တၢ်ဝံတၢ်နါန့ၣ် တၢ်ကန့ၣ်ခရံာ်မၤတဖုညါ သနာ်က့န့ၣ် တၢ်ကန့ၣ် တမ့ၢ်တၢ်အကါဒိၣ်ထဲန့ၣ်ညါဘၣ်. အတကါဒိၣ်ဘၣ် မ့တမ့ၢ်ဘၣ် အကါဒိၣ်အံၤ တၢ်ကလၢခရံာ်မၤခဲလၢာ်န့ၣ် အကါဒိၣ်ခဲလၢာ်လီၤ. တၢ်လၢအကါဒိၣ်ကတၢၢ်အီၤန့ၣ် တၢ်စိတၢ်ကမီၤလၢကပျးဝဲအဒိၣ်ကတၢၢ် အိၣ်ဒ်တမံၤအီၤန့ၣ် အတၢ်ဂဲၤဆၢထၢၣ်မူထီၣ်က့ၤဝံၤ လၢတၢ်သံဝံၤန့ၣ်မ့ၢ် ပထံၣ်ဘၣ်လၢလံာ်ဧ့ၤဘြံၤအဆၢဒိၣ် 2, 14, 15 န့ၣ် တဲဝဲဒၣ် မၤသးဒ်န့ၣ်ဒီး ဖိတဖၣ်ဘၣ်ဃးဒီးတၢ်ညၣ်ဒီးတၢ်သံၣ်တၢ်ဒီး အဝဲဒၣ်အကစၢ်တွၢ်ဒီးန့ၢ်စ့ၢ်ကီးတၢ်တဖၣ်ဒ်န့ၣ်အသိး, ဒ်သိးလၢတၢ်သံအဃိသတးဒီး ကမၤဟးဂီၤပှၤအိၣ်ဒီးတၢ်သံအစိအကမီၤ ဒ်ပစံးတၢ်အသိးမုၣ်ကီၤလံၢ်, ဒီးကမၤပူၤဖုးထဲပှၤလၢအကဲကုၢ် ကစိာ်ဒၣ်အီၤလၢအပျံၤတၢ်သ့အဃိတဖၣ်န့ၣ်လီၤ. ပမ့ၢ်တဲလၢဖဲန့ၣ် တၢ်လၢပှၤကညီခဲလၢာ်ပျံၤအီၤ, မ့တမ့ၢ်လၢကစၢ်ယ့ၣ်ၡူးခရံာ်ဟဲလီၤတူၢ်သံအသးဒီးဂဲၤဆၢထၢၣ်မူထီၣ်က့ၤဝဲန့ၣ် တုၤခဲန့ၣ် ပတသ့ၣ်ညါဘၣ်တၢ်န့ၣ် ပသံဝံၤ ပကပျံၤလီၤတၢ်သံန့ၣ် ပကပျံၤလီၤ. အဃိန့ၣ် ပဟဲအိၣ်မူဒီးပအိၣ်ဒီးပသံဒီးပလဲၤဆူလဲၣ် ပတုၤဆူလဲၣ် ပတသ့ၣ်ညါနီတမံၤဘၣ်. အဃိဒီး တၢ်သံန့ၣ် ပှၤကညီပျံၤအီၤခဲလၢာ် ဒီးပှၤကညီခဲလၢာ်ဘၣ်ကွၢ်ဆၢၣ်မဲာ်, ကွၢ်ဆၢၣ်မဲာ်တဘူၣ်ဘၣ်ဒီးဘၣ်ကွၢ်ဆၢၣ်မဲာ်လီၤ. တၢ်သံန့ၣ်န့ၣ် အခါဘၣ်န့ၣ်ဘၣ်သံလီၤ, အခါဘၣ်န့ၣ်ဘၣ်သံလီၤ. ဒီးတၢ်လၢပှၤကညီဃ့ၢ်ပူၤဖျဲးသးလၢအီၤတန့ၢ်နီတဂၤဘၣ်တခါန့ၣ် တၢ်သံဝဲအံၤန့ၣ်, တၢ်သံဝဲအံၤန့ၣ် ပမ့ၢ်တဲလၢအစိကမီၤဒိၣ်ကတၢၢ်န့ၣ်သ့လီၤ. လၢဟီၣ်ခိၣ်ချၢန့ၣ် ကညီမၤနၢၤအီၤတအိၣ်နီတဂၤဘၣ်. စီၤလိၣ်စီၤပၤဂ့ၤ ပှၤကဲဒိၣ် ပှၤကဲဒိၣ်လီၤဃာ်န့ၣ် ထံကအိၣ်ဖျဲၣ် တၢ်မၤကပူၤဖျဲးဒီးတၢ်သံန့ၣ်န့ၣ် ပူၤဖျဲးတန့ၢ်ဘၣ်. ပှၤကညီကိးဂၤန့ၣ် အကတၢၢ်န့ၣ် မ့ၢ်ဒၣ်တၢ်သံလီၤ. သနာ်က့န့ၣ် ပသ့ၣ်ညါဆိ, သ့ၣ်ညါဆိလၢခရံာ်ဂဲၤဆၢထၢၣ်မူထီၣ်က့ၤအီၤန့ၣ် တလိၣ်ကပျံၤဘၣ်. ခရံာ်မ့ၢ်တဟဲဂဲၤဆၢထၢၣ်မူထီၣ်က့ၤဘၣ်န့ၣ် တၢ်ဝဲန့ၣ်န့ၣ် နၤဒီးယၤန့ၣ် ပကပျံၤတၢ်သံန့ၣ်လီၤ. အဃိန့ၣ်ဒီးဖဲအံၤန့ၣ် တၢ်သံကွၢ်အိၣ်ထီၣ်လၢပှၤကညီအပူၤလီၤန့ၣ် ပှၤကညီလၢအကမၤနၢၤတၢ်သံန့ၣ် တအိၣ်နီတဂၤလၢၤဘၣ်. လၢကမၤဘၣ်လီၢ်ဘၣ်စးက့ၤ တၢ်ဂ့ၢ်လၢအဘၣ်ဃးဒီးတၢ်သံအံၤန့ၣ် ပှၤကညီလၢဟီၣ်ခိၣ်ချၢအိၣ်နီတဂၤလၢၤဘၣ်. တၢ်န့ၣ် ပှၤကညီအသးပူၤတၢ်သံကွၢ်န့ၣ်အိၣ်လီၤ. တၢ်ဒဲးဘးတၢ်ဆူးတၢ်ဆါလၢအမ့ၢ်တၢ်သံန့ၣ်န့ၣ် ပှၤမၤဘျါအီၤနီတဂၤလၢၤဘၣ်. တၢ်သံကွၢ်ဝဲန့ၣ်မ့ၢ်တၢ်သံကွၢ်လၢအရ့ဒိၣ်ဖးဒိၣ်ညါ ပမ့ၢ်ဘၣ်ဆိကမိၣ်န့ၣ်မး ဒ်ပှၤကညီကဒဲကဒဲနၤဒီးယၤ မ့ၢ်ဂ့ၤ ပှၤတဂၤဂၤမ့ၢ်ဂ့ၤ မ့ၢ်ထံၣ်လိာ်သးသံကွၢ်လိာ်သးလၢတၢ်သံကွၢ်ခါဝဲန့ၣ် အထံန့ၣ်အိၣ်ဒၣ်မနုၤလဲၣ်, ယဲနမၤဘၣ်ဘၣ်, ယဲယမၤဘၣ်ဘၣ်. မ့ၢ်ဒၣ်ကျဲတဘိလၢပဝဲပှၤကညီခဲလၢာ်ကဘၣ်ပိာ်အီၤန့ၣ်လီၤ. အဝဲန့ၣ် ပကျဲအကတၢၢ်န့ၣ် ကိးဂၤဒဲးန့ၣ် လၢတၢ်သံန့ၣ်လီၤ. ပကျဲန့ၣ် ပကဘၣ်ကတၢၢ်ဝဲန့ၣ် ပှၤကညီခီဖျိအမၤနၢၤအီၤတန့ၢ်နီတဂၤဘၣ်တခါန့ၣ်န့ၣ် မ့ၢ်တုၤဒၣ်လၢမုၢ်မဆါတနံၤခဲအံၤ ပှၤမၤနၢၤလၢအနီၢ်ကစၢ်ဒၣ်ဝဲန့ၣ် ပှၤကညီလၢမၤနၢၤတၢ်သံန့ၣ် တအိၣ်နီတဂၤဘၣ်လၢဟီၣ်ခိၣ်ချၢ, တမ့ၢ်ထဲလၢပှၤကညီဘၣ်, တၢ်လၢအဘၣ်တၢ်ကိးလၢကစၢ်လၢဟီၣ်ခိၣ်ချၢလၢ တၢ်ဂီၢ်မုၢ်ဂီၢ်ပၤလၢဟီၣ်ခိၣ်ချၢခဲအံၤ ကစၢ်ခဲန့ၣ်က့ အိၣ်ဒီးအစိကမီၤခဲလၢာ်လီၤ. တဂၤဒီးတဂၤန့ၣ် တဂၤဒီးတဂၤန့ၣ် အတၢ်စိတၢ်ကမီၤဒၣ်ဝဲ အတၢ်ဂ့ၤတၢ်ဝါဒၣ်အိၣ်ခဲလၢာ်လီၤ. ကစၢ်ခဲန့ၣ် ပကတဲမးလၢ Buddha နာ်က့ အတၢ်ဂ့ၤတၢ်ဝါအိၣ်ခဲလၢာ်လီၤ. နာ်က့န့ၣ် အမၤခးနီတမံၤဘၣ်, တမူဒီးတမူဒီးနီတဂၤဘၣ်. နာ်က့န့ၣ် ပထံၣ်န့ၣ် တၢ်ဂီၤသးမး အမၤခးဆဲးလၢပလီၢ် အမၤခးလၢ အလီၤသူၣ်ခုသးခုဖးဒိၣ်အိၣ်ဝဲဒၣ်မး, တၢ်စိတၢ်ကမီၤဖးဒိၣ်လၢအမၤဟးဂီၤကွံာ်တၢ်သံန့ၣ် အိၣ်ဝဲဒၣ်. ခီဖျိလၢတၢ်စိကမီၤဝဲန့ၣ်န့ၣ် မၤဟးဂီၤကွံာ် မၤလီၤကလဲမၤကၣ်ဝံၤ မ့ၢ်တၢ်စိတၢ်ကမီၤလၢယတဲမုၢ်တၢ်စိကမီၤဖးဒိၣ်လၢအမ့ၢ်တၢ်သံအံၤ ကစၢ်ယ့ၣ်ၡူးမၤဟးဂီၤလံ. အဃိဒီးတၢ်သံန့ၣ် ဟံးဃာ်ဖီၣ်ဃာ်ပှၤမး ကသ့ဃာ်ပှၤ ကထံဃာ်ပှၤန့ၣ် တန့ၢ်လၢၤဘၣ်, တသ့လၢၤဘၣ်. အဃိဒီးဖဲယ့ၣ်ၡူးခရံာ်ဟဲလီၤဆူဟီၣ်ခိၣ်ချၢအံၤ ခီဖျိဒီးအဟံးန့ၢ်ပှၤကညီအက့ၢ်အဂီၤအိၣ်ဒီးသွံၣ်ထံဖံးညၣ် ဒ်ပှၤကညီအသိးန့ၣ် အဝဲဒၣ်အတၢ်တိာ်အသုးန့ၣ် လၢကမၤဟးဂီၤကွံာ်တၢ်သံအစိကမီၤအဂီၢ်န့ၣ်လီၤ. ပမ့ၢ်ကွၢ်က့ၤလၢတၢ်သံအံၤ စးထီၣ်သးလၢပသ့ၣ်ညါလီၤ, စးထီၣ်သးလၢလံာ်တံၤမူၤၡ့အဆၢဒိၣ် 3 အဆၢဖိ 3 အပူၤန့ၣ် လၢအတဲဝဲဒၣ်လၢ မ့မ့ၢ်သ့ၣ်အိၣ်လၢတၤသၣ်အလီၢ်သးကံၢ်ပူၤတထံးန့ၣ် ယွၤစံးဝဲဒၣ် အီၣ်အီၤတဂ့ၤ, ထီၣ်အီၤတဂ့ၤ, သုကသံဘၣ်ပလီၢ် တဲဝဲဒၣ်. တၢ်သံန့ၣ်စးထီၣ်ဝဲန့ၣ်လီၤ. အီၣ်တဂ့ၤ ထီၣ်တဂ့ၤ. အဃိဒီးလံာ်ရိမ့ၤအဆၢဒိၣ် 6 အဆၢဖိ 23 န့ၣ် တဲဝဲဒၣ် အဂ့ၢ်ဒ်အံၤ, တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. အဝဲန့ၣ်တၢ်ဒဲးဘးလီၤ. တကနၣ်ဘၣ်အဃိဒီး လဲၤထီၣ်လဲၤအီၣ်ဝဲအဃိဒီး အဘူးအလဲန့ၣ်မ့ၢ်တၢ်သံလီၤ, တၢ်သံလီၤထူလီၤယိာ်လီၤ. အဝဲန့ၣ် တၢ်သံလီၤထူလီၤယိာ်ဆူလရာ်ပူၤလီၤ. သနာ်က့ဒီး တဲဝဲဒၣ် မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ဒီးပသ့ၣ်ညါလီၤ လံာ်စီဆှံအဆၢကန့ၣ်န့ၣ် တလိၣ်လၢပဃဲၤအသးလၢအဂ့ၢ်အါထီၣ်ဖးယံာ်နီတမံၤဘၣ်, တဲဒၣ်ရှင်းရှင်းလီၤလၢဆၢကန့ၣ်. အဃိဒီးတၢ်သံဝဲန့ၣ် စးထီၣ်လၢတၢ်သံဝဲန့ၣ်အဃိသတးဒီး အီၣ်တဂ့ၤန့ၣ် အီၣ်အဃိန့ၣ် တၢ်သံန့ၣ်ကဲထီၣ်ဝံၤသၢကလုာ်ဖဲန့ၣ်, တၢ်သံသၢကလုာ်ဝဲန့ၣ်ဒီး ပနၢ်ဟူဒၣ်ဒါလီၤ. တၢ်သံတကလုာ်သံလၢနီၢ်သး, သံလၢနီၢ်သးမ့ၢ်လီၤဖးဝဲဒီးကစၢ်ယွၤ, ဖဲစီၤအၤဒၣ်ဒီးနီၢ်အံၤဝဲန့ၣ် ကိးနံၤဒဲးန့ၣ် ရ့အသးဒီးကစၢ်ယွၤလီၤ. အခီခီန့ၣ် တုၤမုၢ်ခုၣ်လီၤန့ၣ် ယွၤဟဲလၢအအိၣ်ဒီးကတိၤလီၤသ့ၣ်, တၢ်ဒီးဖဲအအီၣ်လီၤဝဲန့ၣ်ဝံၤလီၢ်ခံန့ၣ် တဲဝဲဒၣ် ထီၣ်တဲာ်ဒီးကစၢ်ယွၤလံ, ရ့အသးသ့လၢၤဘၣ်. တၢ်သံတ့တပတီၢ်လၢအမ့ၢ်တၢ်လီၤဖးဒီးကစၢ်ယွၤလၢနီၢ်သးန့ၣ် နီၢ်သးသံဝံၤအဆဲးပျးဒီးကစၢ်ယွၤ. တၢ်သံခံတီၢ်ပတီၢ်န့ၣ် လံာ်စီဆှံတဲဝဲဒၣ် ပှၤကညီတၢ်မူန့ၣ် အစုဆူၣ်န့ၣ် အနံၣ် 120, နံၣ် 120 ဝံၤဒီး လၢတဲဝဲဒၣ်စီၤမိၤၡ့အတၢ်ကွဲးပူၤတဲ ပှၤကညီသးသမူအနံၣ် 70 အိၣ်မူဘၣ် ဖျါမြးဆ့န့ၣ် ပှၤကညီကိးဂၤဒဲးန့ၣ် ယွၤအဲၣ်ဒိးလၢကမူဘၣ်အနံၣ် 70 န့ၣ် ဆူအဖီခိၣ်လီၤ. ဆူအဖီလာ်ဖဲန့ၣ် ကစၢ်ယွၤတအဲၣ်ဒိးလၢၤဘၣ်. အဲၣ်ဒိးလၢကမူဘၣ်ဒ်ပှဲၤဒီးတၢ်ဂံၢ်တၢ်ဘါတၢ်ဆူညါနံၣ် 70 တကးဒံးဘၣ် လၢတၢ်ဂံၢ်တၢ်ဘါမ့ၢ်အိၣ်ဒီးနၤန့ၣ် ဆူၣ်ဆူၣ်တုၤတုၤအနံၣ် 120 လၢ အဝဲန့ၣ်လၢနီၢ်ခိတၢ်သံဝဲန့ၣ်ဝံၤအလီၢ်ခံန့ၣ် နီၢ်ခိတၢ်သံန့ၣ် ပိာ်ထွဲဒၣ်အခံ. အဃိဒီး တၢ်သၢခါတခါန့ၣ် လၢတၢ်သံသၢခါတခါန့ၣ် သံဝဲန့ၣ်ဝံၤအလီၢ်ခံန့ၣ် လီၤထူလီၤယိာ်ဆူလရာ်တၢ်သံတခါ, လရာ်ပူၤတၢ်သံန့ၣ် တၢ်သံပိာ်ထီၣ်အခံသၢခါဝဲန့ၣ်န့ၣ် အဃိဒီးပထံၣ်ဘၣ်လၢ တၢ်သံအိၣ်သၢမျိုးသၢပတီၢ်ဝဲန့ၣ်အဃိဒီး ကဲထီၣ်သးသၢမျိုးသၢပတီၢ်ဝဲန့ၣ်အဃိဒီး ကစၢ်ယ့ၣ်ၡူးခရံာ်ဟဲလီၤန့ၣ် ဘၣ်မၤတ့ၢ်လဲၣ် ဘၣ်မၤဘျါက့ၤတၢ်ဆါခါန့ၣ်မး, တၢ်သံဝဲတၢ်ဆါခါဝံၤ တၢ်ဒဲးဘးတၢ်ဆါခါဝံၤန့ၣ် တၢ်သၢပတီၢ်ဝဲန့ၣ် ဘၣ်မၤဝဲခဲလၢာ်လီၤ. ဒ်သိးပှၤကညီရ့သးကစၢ်ယွၤကသ့က့ၤအဂီၢ် ပှၤကညီန့ၣ် အနီၢ်ခိနံၣ် 120 ဧါ နံၣ် 60 ဧါ 70 ဧါဝဲန့ၣ်ဒီး မ့ၢ်သံဝံၤလီၢ်ခံနာ်က့ ဒီးတၢ်သံသၢခါတခါလၢအတဲဝဲလၢ လရာ်ဝဲန့ၣ် သုတဘၣ်ကွၢ်ဆိဝဲလၢတဂ့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ်ဘၣ်မၤခဲလၢာ်လီၤ. အဃိဒီးဖဲ 1 ကရံၣ်သူး 15, 55 ဒီး 56 န့ၣ် တဲ တၢ်သံဧၢ နစုကဝဲၤအိၣ်ဖဲလဲၣ်, ဘျံးဘိနတၢ်မၤနၢၤမၤဃၣ်အိၣ်ဖဲလဲၣ်, တၢ်သံအစုကဝဲၤမ့ၢ်တၢ်ဒဲးဘးဒီး ဒီးဖဲန့ၣ်တဲ ဒီးတၢ်ဒဲးဘးအစိကမီၤမ့ၢ်တၢ်သိၣ်တၢ်သီလီၤ. အဃိဒီးဖဲန့ၣ် ပထံၣ်ဘၣ်လၢတၢ်သံဝဲအံၤန့ၣ် ဟဲသးခီဖျိဒီးတၢ်သိၣ်တၢ်သီအဃိန့ၣ်လီၤ. တၢ်မိၣ်တဲသးန့ၣ် လၢအခီၣ်ထံးလံၤလံၤန့ၣ် ကစၢ်ယွၤမၤလီၤတ့ၢ် စီၤအၤဒၣ်ဒီးနီၢ်အံၤလၢ 1 မိၤၡ့ 3:3 လၢယဖးမုၢ်ကၢန့ၣ် တဘၣ်အီၣ်သ့ၣ်လၢတၤသၣ်လီၢ်သးကံၢ်ပူၤတထံၣ်န့ၣ်အသးဘၣ်. အခါဖဲလၢအီၣ်ဝဲန့ၣ် သံဒီးကသံလီၤ. တၢ်ဝဲန့ၣ် လဲၤဘၣ်ထွဲလိာ်သးဒီးတၢ်သိၣ်တၢ်သီလၢလံာ် 1 ကရံၣ်သူးပူၤလၢပတဲမုၢ်ကၢန့ၣ် တၢ်မိၣ်တဲသးဝဲန့ၣ် တၢ်သိၣ်တၢ်သီဝဲန့ၣ်န့ၣ် မ့ၢ်တအိၣ်ဘၣ်သၢပျၢၤန့ၣ် တၢ်သံစ့ၢ်ကီးန့ၣ် အိၣ်ထီၣ်တသ့ဘၣ်. ကစၢ်ယွၤတဲလီၤ ဟ့ၣ်လီၤဝဲတၢ်သိၣ်တၢ်သီဖိတခါလီၤ စံးတၢ်မီသ့ၣ်မ့ၢ်တၢ်န့ၣ် အီၣ်တဂ့ၤ အတၢ်သိၣ်တၢ်သီဖိန့ၣ်ဒီး အဝဲဒၣ်ဟံးဃာ်ဖီၣ်ဃာ်ပှၤကညီဒီးတၢ်သိၣ်တၢ်သီအဃိန့ၣ် ဒ်သိးပှၤကညီတဖၣ်သုတလူၤထွဲပိာ်ထွဲမၤထွဲကစၢ်ယွၤတၢ်သိၣ်တၢ်သီသုတန့ၢ်တဂ့ၤအဂီၢ်န့ၣ် အဝဲမၤဝဲဒၣ်. အမူခိၣ်လၢန့ၣ် ပှၤကညီမတၤတဂၤမး လံာ်စီဆှံတဲဝဲဒၣ် လၢတကဘၣ်တၢ်ပာ်တီပာ်လီၤလၢအမၤတၢ်သိၣ်တၢ်သီအဃိ နီတဂၤအဃိဘၣ်လၢကစၢ်ယွၤမဲာ်ညါန့ၣ်. ဘၣ်မနုၤအဃိန့ၣ် တၢ်သိၣ်တၢ်သီဝဲန့ၣ်န့ၣ် ပမၤတန့ၢ်နီတဂၤဘၣ်. ဖဲတဘီဖိန့ၣ်မး ပှၤမၤလၢမၤပှဲၤတန့ၢ်ဘၣ်. ဒီးပမ့ၢ်ကွၢ်လၢတၢ်သိၣ်တၢ်သီအတၢ်ပာ်သးလၢလံာ်စီဆှံပူၤတဲဝဲဒၣ်မနုၤလဲၣ်န့ၣ် တၢ်သိၣ်တၢ်သီပတဲမၤထဲလၢတၢ်မၤလီၢ်ဘီ 10 န့ၣ် လံာ်စီဆှံအိၣ်တတီၤတဲဝဲဒၣ် ပှၤဘီ 10 န့ၣ် နမၤန့ၢ်ခွံဘီလံ. ဒီးသနာ်က့ဒီး အိၣ်တ့ၢ်တဘီန့ၣ် နမၤမ့ၢ်တန့ၢ်ဘၣ်န့ၣ် ခီဖျိလၢတၢ်တဘီန့ၣ်အဃိန့ၣ် နကြၢးဘၣ်တၢ်ဒဲးဘးလၢတၢ်ဘီ 10 လီၢ်အဂီၢ်. အဃိသတးဒီး ပမ့ၢ်ကွၢ်လၢကလဲၤကယဲၢ်မး တၢ်သိၣ်တၢ်သီလၢကစၢ်ယွၤပာ်လီၤန့ၢ်ပှၤ ဒီးကစၢ်ယ့ၣ်ၡူးခရံာ်ဟဲဝံၤဒီးဟ့ၣ်တ့ၢ်ပှၤတၢ်သိၣ်တၢ်သီမုၢ်ကန့ၣ် ပမၤန့ၢ်နီတဂၤဘၣ်. တထံၣ်ဝဲတန့ၢ်ဘၣ်. တၢ်ခီခီလီၤပှၤကညီန့ၣ် တမ့ၢ်ယတဲဆါသရၣ်ဒိၣ်သမါထီတၢ်နီတမံၤဘၣ်. နီတဂၤန့ၣ်နီတဂၤဘၣ်. ကန့ၢ်ဒၣ်တစိၢ်ဖိဘၣ်လၢပာ်ဂ့ၤသးန့ၣ်ကဲလီၤ. လၢယပာ်ဂ့ၤသး ယမၤကန့ၢ်တစိၢ်ဖိဒီး တစိၢ်ဖိဒီး ဖီလီၤလီၤပှၤကညီန့ၣ် အ ဒိးတၢ်သိၣ်တၢ်သီအခီပညီကံလၢ်န့ၣ်န့ၣ် မ့ၢ်ဖီတစဲးဖိန့ၣ် အကတုၤဆူလရာ်လီၤ. အဃိန့ၣ် ခရံာ်ဟဲမၤပျက်လဲၣ်န့ၢ်ပှၤ အဃိန့ၣ်မုၣ်ကီၤလံၢ်န့ၣ် ဖီၣ်ဃာ်တၢ်ကွဲးဝဲန့ၣ် တၢ်ဘီန့ၣ် နီၢ်နီၢ်တခီန့ၣ် တၢ်သိၣ်တၢ်သီမး စည်းကမ်းမး ပကတဲမးလၢအညီကတၢၢ်န့ၣ် စည်းကမ်း စည်းကမ်းဝဲန့ၣ် ပှၤလၢပာ်လီၤန့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤအနီၢ်ကစၢ်ပာ်လီၤန့ၢ်လီၤတၢ်ဝဲန့ၣ်န့ၣ် မုၣ်ကီၤလံၢ်တခီန့ၣ် ဖီၣ်ဃာ်ဝဲဒၣ် စည်းကမ်းဘီန့ၣ်ဝံၤဒီး မၤကီမၤခဲက့ၤပှၤကညီ အဃိန့ၣ်ဒီး ကစၢ်ယွၤတခီန့ၣ် ခီဖျိလၢအဝဲဒၣ် စည်းကမ်းလၢအပာ်လီၤဝဲအဃိဒီး အဝဲဒၣ်ဘၣ်မၤဘၣ်လီၤဘၣ်စးက့ၤလၢအနီၢ်ကစၢ်တခီန့ၣ် ခဲလၢာ်လီၤ. ပှၤမတၤတဂၤမၤတဘၣ်ဘၣ်. ခီဖျိလၢတၢ်မၤဟးဂီၤလုၢ်သ့ၣ်ခါ ပတၢ်သိၣ်တၢ်သီအံၤ ကဲထီၣ်တၢ်ဒုးဘၣ်ဝံၤဒီး အဘူးအလဲန့ၣ်မ့ၢ်တၢ်သံ လဲၤတဆီတဆီဒ်န့ၣ် အဃိဒီးခရံာ်ဘၣ်ဟဲ ဖြေရှင်း န့ၢ်က့ၤန့ၣ်မ့ၢ် ဃံၣ်လီၤဘှါလီၤမၤဘၣ်လီၤဘၣ်စးက့ၤ တခါဝံၤတခါဝံၤခဲလၢာ်လီၤဒၣ်န့ၣ်န့ၣ် အဃိဒီးပမ့ၢ်ဘၣ်တဲလၢ တၢ်လၢခရံာ်တူၢ်သံသးန့ၣ် ဖဲအနွံနံၤလီၤန့ၣ် ဖဲမဟါတဟါမုၢ်ယဲၢ်နံၤ ဂီၤခီ 9 နၣ်ရံၣ်ခါန့ၣ် ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်စးထီၣ်ပျၢ်ထီၣ်လၢထူၣ်စုညါအလိၤ ဒီးဖဲမုၢ်ထူၣ် 12 နၣ်ရံၣ်ဒီးတုၤလၢဟါခီ 3 နၣ်ရံၣ်အဆၢကတီၢ်န့ၣ် တဲဝဲဒၣ် တၢ်ခံးလီၤလၢ ကီၢ်ဒီဘ့ၣ်ညါအပူၤ အဝဲန့ၣ်န့ၣ် ပမ့ၢ်ဖးဖဲလံာ်မးသဲအပူၤ နမ့ၢ်ဖးလၢလံာ်တၢ်သးခုကစီၣ်အပူၤန့ၣ် ကထံၣ်လံာ်တၢ်သးခုကစီၣ် ဘိဆူအကတၢၢ်အကတၢၢ်အကတၢၢ်န့ၣ် မးသဲအပူၤန့ၣ် 27, 28 ဒၣ်ကန့ၣ်န့ၣ် နကထံၣ်ဘၣ်လၢ ဘၣ်ဃးလၢခရံာ် အတၢ်သမူလၢခံကတၢၢ်အပူၤန့ၣ် နကထံၣ်ဘၣ်တၢ်ဂ့ၢ်ဝဲန့ၣ် အဃိဒီးဖဲတၢ်ခံးလီၤ 3 နၣ်ရံၣ်ဝဲန့ၣ်ဝဲ 12 နၣ်ရံၣ်တုၤလၢ 3 နၣ်ရံၣ်အပူၤန့ၣ် တၢ်ခံးလီၤလၢ ကီၢ်တဘ့ၣ်န့ၣ်အပူၤန့ၣ် ခဲလၢာ်လီၤဝဲဒၣ် ဒ်လဲၣ်စီဆှံဖဲလၢကီၢ်အံၣ်စရ့လးအပူၤ သနာ်က့လၢဟီၣ်ခိၣ်ချၢဒီတဘ့ၣ်ညါ မ့ၢ်ပတဲတသ့ဘၣ် ပတဲတဘၣ် 3 နၣ်ရံၣ်ဝဲန့ၣ်ဝံၤအလီၢ်ခံန့ၣ်မး တၢ်ဟဲကပီၤလံဝဲဒၣ် အဃိဒီးပထံၣ်ဘၣ်လၢခရံာ်တၢ်အိၣ်မူအပူၤ တၢ်လၢအဝဲဒၣ်ဘၣ်ယိၣ် ဒီးကိၢ်ဂီၤဝဲကတၢၢ်န့ၣ် ဒီးတအဲၣ်ဒိးဝဲဘၣ်တမံၤ ဒီးတလိၣ်ဝဲဘၣ်နီတစဲးဘၣ်န့ၣ် တၢ်အခါဝဲန့ၣ် လၢတၢ် 3 နၣ်ရံၣ်လၢကဘၣ်ကွၢ်ဆၢၣ်မဲာ်လၢတၢ်ခံးလီၤန့ၢ်အီၤဝဲန့ၣ်န့ၣ် အဝဲန့ၣ် လံာ်မးသဲ 27 လၢ 15 လၢ 16 န့ၣ်ဒီး တဲဝဲဒၣ်ဒီးလၢ 6 နၣ်ရံၣ်တုၤလၢ 9 နၣ်ရံၣ်န့ၣ် တၢ်ခံးလီၤဝဲလၢကီၢ်ဒီဘ့ၣ်ညါလီၤ. ဒီး 9 နၣ်ရံၣ်ဃၣ်ဃၣ်န့ၣ် ယ့ၣ်ၡူးခီၣ်ဃုာ်ဒီးလၢအကလုၢ်ဖးဒိၣ်ဒီးစံးဝဲဒၣ် တၢ်ကတိၤအဘီဝဲ အ့လံ အ့လံ လၤမါစဘၣ်ဃသးနံၤ ဒ်ပစံးတၢ်အသိး တၢ်ဘီဝဲ ယကစၢ်ဧၢ ယကစၢ်ဧၢ ဘၣ်မနုၤလၢနလဲၤသဒၣ်ယၤလဲၣ်. အဃိန့ၣ်ဒီးဖဲအဝဲပထံၣ်ဘၣ်လၢကစၢ်ယ့ၣ်ၡူးခရံာ်အိၣ်ဖဲ တၢ်ကဟဲဖီၣ်အခါအိၣ်လၢဃ့ဘါထုကဖၣ်က့ၤသ့ၣ်မနၤအခါန့ၣ် စံးဝဲဒၣ် တၢ်လၢလီခီအံၤန့ၣ် လဲၤပူၤကွံာ်ယၤ မ့ၢ်သ့ဒီးမ်အလဲၤပူၤကွံာ်ယၤ အဲၣ်ဒိးတဲဝဲဒၣ်တၢ်ဘီဝဲ အဝဲန့ၣ်တပျံၤဝဲလၢပှၤကဆဲးအီၤလၢဘီ ပှၤကတီၢ်အီၤ ပှၤကဒုၣ်ဒွဲၣ်အီၤ ပှၤကမၤအၢမၤသီအီၤ မၤတရီတပါန့ၣ် တပျံၤဝဲဘၣ်. တပျံၤတၢ်ခဲန့ၣ် ထဲထဲန့ၣ်ညါဘၣ်မး တၢ်သံန့ၣ်အီၤဒီးတပျံၤဘၣ်. ဘၣ်မနုၤဃိလဲၣ်သ့ၣ်ညါ ပသ့ၣ်ညါကဒီး တၢ်လၢပသ့ၣ်ညါတမံၤလၢယမ့ၢ်သံဝံၤဒီး ယကဂဲၤဆၢထၢၣ်လီၤခဲအံၤန့ၣ် သၢသီဝံၤယကဂဲၤဆၢထၢၣ် ယကပျံၤဘၣ်မလဲၣ်. တပျံၤတၢ်ခဲန့ၣ်နီတမံၤဘၣ်. သနာ်က့န့ၣ် တၢ်လၢအဝဲတလိၣ်ဘၣ် တအဲၣ်ဒိးကဲထီၣ်သးဒီးအီၤတမံၤန့ၣ် ဝဲဒၣ်မ့ၢ်ဒၣ် အပၢ်အတၢ်ပာ်တ့ၢ်ကွံာ်အီၤ ဒ်ပတဲမ့ၢ်ကလၢ 3 နၣ်ရံၣ်အဆၢကတီၢ်ဝဲန့ၣ် ဘၣ်မနုၤဃိလၢနပာ်တ့ၢ်ယၤလဲၣ် အဝဲသံကွၢ်လံဒၣ်ဝဲန့ၣ်မး တၢ်အခါဝဲန့ၣ်မ့ၢ် မ့ၢ်တပာ်ဘၣ်န့ၣ် ပမ့ၢ်တဲလၢပတၢ်ကတိၤန့ၣ် တၢ်အခါမ့ၢ်ပာ်ဘၣ်သ့ဘၣ်အိၣ် လၢတၢ်လၢယကလဲၤလီၤမၢ်ခဲန့ၣ် အဝဲကသံကွၢ်လၢကပာ်န့ၣ် တၢ်အခါဝဲန့ၣ် လဲၤတလၢကွံာ်ယၤတသ့ဘၣ် ကစၢ်ယွၤမ့ၢ်တဲအီၤတသ့ဘၣ်တခါဝဲ ဘၣ်မနုၤအဃိလၢဘၣ်မၤသးယဲလဲၣ်န့ၣ် ပကဆိကမိၣ်က့ၤလၢစီၤအၤဒၣ်နီၣ်ဂံၢ်ခါန့ၣ် ပထံၣ်ဘၣ်လၢ ကစၢ်ယွၤပာ်တ့ၢ် သူၣ်ကွံာ် ကွံာ်တ့ၢ်ကွံာ်အီၤသ့ၣ် ရ့ဒၣ်လၢကသးတသ့ဘၣ် ဖဲခီဖျိတၢ်ဒဲးဘးန့ၣ်အဃိန့ၣ် အဃိန့ၣ် ကစၢ်စူးက့ၤ ပှၤဟီၣ်ခိၣ်ဖိလံအဂၤဝဲန့ၣ် လၢကစၢ်ယွၤကတူၢ်လိာ်က့ၤ ပှၤသူပှၤကညီပှၤဟီၣ်ခိၣ်ဖိအဂီၢ်န့ၣ် ကစၢ်ယွၤစ့ၢ်ကီးန့ၣ် ကဘၣ်စူးကွံာ်ပာ်တ့ၢ်ကွံာ် အဖိခွါလၢအအၢၣ်ဝဲဒိၣ်မးတဂၤလၢအအိၣ်ထဲတဂၤအံၤန့ၣ် ကဘၣ်မၤဝဲအကျဲန့ၣ် တၢ်ဘီဝဲန့ၣ် လဲၤကပာ်ကွံာ်ဝဲ ဟးဆှဲးဝဲမး ကဟးတရံးကွံာ်ဝဲ ကပဒံးဝဲန့ၣ် ပဒံးတသ့ဘၣ်အဃိဒီး လံာ်မးသဲ 22, 27, 46 လၢပတဲမ့ၢ်ကန့ၣ် ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. အဝဲန့ၣ် အဝဲဒၣ်လၢယ့ၣ်ၡူးခရံာ်အတၢ်အိၣ်မူအပူၤန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် တသံကွၢ်တၢ်လၢအပၢ်နီတခီဘၣ်, တသံကွၢ်တၢ်စံးဘၣ်န့ၣ် တသံကွၢ်တၢ်လၢ ဒ်အဒိ ဘၣ်မနုၤဃိလီၤနဘၣ်မၤယဲန့ၣ် တၢ်သံကွၢ်လၢပသံကွၢ်ညီန့ၣ် ယမ့ၢ်တဲဘၣ်လၢဘၣ်မနုၤဃိလဲၣ်, တၢ်ကစၢ်ခရံာ်တၢ်ဘၣ်မနုၤဃိလဲၣ်န့ၣ် သံကွၢ်ထီဒါက့ၤအပၢ်န့ၣ် အိၣ်နီတဘျီဘၣ်. သနာ်က့န့ၣ် တၢ်ဘီအံၤအိၣ်ဒီးဖဲအံၤ ထံၣ်ဘၣ်ဖဲအံၤဘီ လံာ်စီဆှံအပူၤန့ၣ် ပထံၣ်ဘၣ်ဖဲလၢမနုၤဃိလဲၣ်န့ၣ် ပမ့ၢ်ဘၣ်တဲဆ့န့ၣ် ဘၣ်တူၢ်ဘၣ်ဝဲ ဖးကီဝဲညါဖဲန့ၣ် တအဲၣ်ဒိးဝဲဘၣ်ဖးဆါညါ မ့ၢ်အဝဲန့ၣ်န့ၣ် ခီဖျိလၢ ဘၣ်မနုၤဃိလၢတစံးဆၢအပၢ်ဝဲန့ၣ် ဟဲန့ၣ် ဟဲလၢကသိၣ်လိပှၤလၢပကကနၣ်ကစၢ်ယွၤ လၢလၢပှဲၤပှဲၤအဂီၢ်, အဃိဒီးအဝဲအနီၢ်ကစၢ်ဒၣ်ဝဲန့ၣ် ကနၣ်ကစၢ်ယွၤလၢလၢပှဲၤပှဲၤ, သနာ်က့န့ၣ် ထၢထီၣ်က့ၤဝဲတၢ်သံကွၢ်လၢတၢ်ဘီဝံၤ တကးဒံးဘၣ်ပဆိကမိၣ်လၢ အနီၢ်ကီၢ်ကီၢ်န့ၣ် အဝဲသ့ၣ်ညါဘၣ်စ့ၢ်ကီးလဲၣ်လံ, လၢကစၢ်ယွၤကပာ်တ့ၢ်ကီးန့ၣ် အသ့ၣ်ညါဝဲလီၤ, တသ့ၣ်ညါဝဲန့ၣ် သ့ၣ်ညါဝဲလီၤ. နာ်က့န့ၣ်မ့ၢ်လၢ အ တူၢ်လီၤဝဲကီဒိၣ်မးအဃိဒီး သံကွၢ်ဆၢက့ၤဝဲဒၣ် တဲာ်လီၤတူၢ်အီၤသၢ ကစၢ်ယ့ၣ်ၡူးခရံာ်အဘၣ်တၢ်လဲၤသဒၣ်ကွံာ်အီၤန့ၣ် ဟဲကဲထီၣ်အသးဒ်ထံသီနၢအီၤ, ဒ်သိးပသုတဘၣ်တၢ်စူးကွံာ်ပာ်တ့ၢ်ကွံာ်ဝဲဒၣ်ယွၤအလုၢ်တဂ့ၤအဂီၢ်, အဝဲန့ၣ် တၢ်မိၣ်တဲသးန့ၣ် တၢ်ဝဲန့ၣ် တၢ်မိၣ်တဲသးန့ၣ် အဝဲန့ၣ်ဘၣ်တၢ်စူးကွံာ်အီၤ အပၢ်ကစၢ်ယွၤ ဒီးအီၤန့ၣ် လၢအိၣ်မူအခါန့ၣ် ဆဲးသွဲၣ်သးထီဘိထီဘိထီဘိ တထီၣ်တဲာ်ဒီးနီတခီဘၣ်လၢလံာ်စီဆှံပူၤန့ၣ် ပထံၣ်ဘၣ်. သနာ်က့န့ၣ် ဖဲအခါဝဲအံၤန့ၣ် တၢ် 3 နၣ်ရံၣ် တၢ်ခဲလၢာ် 3 နၣ်ရံၣ်န့ၣ် ကစၢ်ယွၤပာ်တ့ၢ်ကွံာ်အီၤန့ၣ်န့ၣ် လၢဒ်သိးဒီး ဝဲနၤယၤ ပသုတဘၣ်တၢ်စူးကွံာ် ဒ်သိးကစၢ်ယွၤတသုစူးကွံာ်ညိကွံာ်ပှၤဒ်န့ၣ်လၢတဂ့ၤအဂီၢ်န့ၣ် အဝဲန့ၣ် ကစၢ်ယွၤစူးကွံာ်ညိကွံာ်ထိအဖိန့ၣ်ဝံၤလံ. အဃိတၢ်မိၣ်တဲသးန့ၣ် အလီၢ်တအိၣ်လၢၤလၢ သုတဆိကမိၣ်လၢပသးပူၤလၢကစၢ်ယွၤန့ၣ် ကစူးကွံာ်ညိကွံာ်ယၤန့ၣ် အလီၢ်တအိၣ်ဘၣ်တခါန့ၣ် နအိၣ်မူဒ်တၢ်ဘၣ်အသးတသ့ဘၣ်ဒီး နကလူၤဒ်တၢ်ဘၣ်နသးအခါသ့ၣ်က့န့ၣ် ကစၢ်ယွၤတစူးကွံာ်နၤနီတခီဘၣ်. အဝဲန့ၣ်ပဘၣ်သ့ၣ်နီၣ်ထီၣ်က့ၤတၢ်ကီဝံၤ ကစၢ်ယ့ၣ်ၡူးခရံာ်အတၢ်စူးကွံာ်ပာ်တ့ၢ်ကွံာ်အီၤလၢထူၣ်စုညါအလိၤဝံၤန့ၣ် သ့ၣ်နီၣ်ထီၣ်က့ၤတၢ်ကီန့ၣ် အဝဲန့ၣ်ခီဖျိလၢအဝဲဘၣ်တူၢ်တၢ်န့ၣ်လၢယဂီၢ်ဝံၤအဃိန့ၣ် ကစၢ်ယွၤန့ၣ် ကစူးကွံာ်ညိကွံာ်ပှၤတလဲၤသဒၣ်ဒီးပာ်တ့ၢ်ပှၤနီတဘျီလၢၤဘၣ်န့ၣ် အဝဲန့ၣ်နၤယၤ အဃိဒီး ပမ့ၢ်ကွၢ်လၢအဝဲအတၢ်ကတိၤပူၤန့ၣ် ပကထံၣ်ဘၣ်ဝဲ ယတပာ်တ့ၢ်သုဘၣ်, ယတပာ်တ့ၢ်ဖိၣ်ဃဲသုဘၣ်, တၢ်န့ၣ် အဝဲန့ၣ်သ့ၣ်နီၣ်ထီၣ်က့ၤတၢ်ကတိၤဝဲန့ၣ်မး မ့ၢ်ကွၢ်လၢကစၢ်ယ့ၣ်ၡူးခရံာ်အတၢ်သံစ့ၢ်ကီးန့ၣ် တမ့ၢ်လၢပှၤကညီ, ပှၤကညီကန့ၣ်မၤသံအီၤနီတဂၤဘၣ်နီၢ်ကီၢ်ဘၣ်, တမ့ၢ်လၢပှၤရိမ့ၤဖိကန့ၣ် မၤသံအီၤဘၣ်, တမ့ၢ်လၢပှၤယူဒၤဖိန့ၣ် မၤသံအီၤဘၣ်, အဝဲအနီၢ်ကစၢ်တဲလီၤ အဝဲမ့ၢ်ကစၢ် ပှၤကမၤသံအီၤန့ၣ် မ့ၢ်တဟ့ၣ်ဝဲအခွဲးဘၣ်န့ၣ် ပှၤမၤသံအီၤန့ၣ်နီတဂၤဘၣ်. ခီဖျိလၢအဝဲဒၣ်တဲဝဲဒၣ်လၢအးလီၤအသးလၢအပၢ်အစုပူၤ လၢထူၣ်စုညါလိၤန့ၣ် ယဟ့ၣ်လီၤယအးလီၤသးလၢစုပူၤ အဝဲသံလီၤ. အဃိသတးဒီးအဝဲန့ၣ်သံန့ၣ် တမ့ၢ်လၢ ပဘၣ်နၢ်ပၢၢ်ဝဲန့ၣ် တမ့ၢ်လၢပှၤကညီမၤသံအီၤအဃိဘၣ်. ဘၣ်မနုၤဃိလဲၣ်န့ၣ် တၢ်ဝဲန့ၣ်န့ၣ် ပထံၣ်ဘၣ်လၢပဝဲပှၤလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်တနီၤနီၤန့ၣ် တဲဝဲဒၣ် သုကစၢ်ပမၤသံလီၤမး. အဝဲဒၣ်ဒ်သိးပတဲပၠးန့ၣ်ကဘၣ် လၢလံာ်ပၢ 37, 57 တုၤလၢ 61 န့ၣ် တဲဝဲဒၣ် အဝဲတဲဖဲန့ၣ် ခရံာ်သံဝံၤလံ, ကစၢ်ယ့ၣ်ၡူးခရံာ်သံဝံၤအလီၢ်ခံန့ၣ် ပှၤလဲၤဟံးန့ၢ်လၢက့ၤအထိၣ် တၢ်မိၣ်တဲသးဖဲန့ၣ် တၢ်လၢပှၤကညီထံၣ်န့ၢ်လၢက့ၤ တၢ်လၢတၢ်ဘိၣ်ဘံဂၤခရံာ်တခါန့ၣ် တၢ်ကံးညာ်လၢခရံာ်သံဂၤန့ၣ် ပှၤလဲၤဘိၣ်ဘံဒီး ပှၤဘိၣ်ဘံန့ၣ် ဘိၣ်ဘံဘိၣ်လၢအခိၣ်န့ၣ် ဘိၣ်လီၤလၢအထီထံၣ်ယဲလီၤ, ဘိၣ်လီၤလၢအထီထံၣ်တုၤလၢအခီၣ်န့ၣ် ဘိၣ်လီၤဝဲလၢအထီထံၣ်ယဲအံၤ ဝံၤမးဘိၣ်တရံးလၢက့ၤဝဲလၢအယဲအံၤ တၢ်ကံးညာ်ဘ့ၣ်န့ၣ် လၢယအိၣ်လၢကီၢ်ပယီၤန့ၣ် ယထံၣ်လၢ Time Magazine လၢကီၢ်ပူၤန့ၣ် magazine ပူၤန့ၣ် တၢ်ထံၣ်န့ၢ်အီၤလၢက့ၤဒီး အိၣ်လၢကီၢ်အံတလံၤလၢကိးဝဲလၢ ဝ့ၢ်တူရံယၤအပူၤန့ၣ် ပာ်လီၤဝဲန့ၣ် ခီဖျိလၢတၢ်ကူၣ်ဘၣ်ကူၣ်သ့အပတီၢ်ထီထီၣ်ထီထီၣ်ထီထီၣ်အဃိန့ၣ် ပဟ့ၣ်ယၤဒိန့ၣ် ခဲအံၤန့ၣ် ပှၤမၤသံပှၤကညီတဂၤ, ပှၤမၤသံပှၤကညီတဂၤန့ၣ် ပစုမုၢ်ဝဲန့ၣ် အန့ၣ် တမ့ၢ်ပှၤမတၤလဲၣ်, ပှၤသ့ၣ်ညါခဲလၢာ်လီၤ. ပှၤလူၤဃုလၢက့ၤဒီးတၢ်ကူၣ်ဘၣ်ကူၣ်သ့လၢအတီၢ်တီၢ်လၢထီလၢ ပကနၢ်ပၢၢ်မး မၤသးမ့ၢ်မ့ၢ်လဲၣ်. အဃိဒီးပှၤဃု DNA န့ၣ် ပှၤတဂၤအသွံၣ်လီၤန့ၣ် လဲၤန့ၢ်ဝဲလဲၤဒွဲၣ်ဝဲတကဲဖိဒီးအက့ၤမၤဝဲ DNA န့ၣ် ပှၤဂၤန့ၣ် ပှၤမတၤဂၤလဲၣ်, မ့ၢ်န့ၣ် ပှၤလူၤဃုလၢက့ၤဘၣ်ခဲလၢာ်လီၤ. တၢ်ဝဲန့ၣ်န့ၣ် ဒ်န့ၣ်အသိးန့ၣ် ခရံာ် ဖဲလၢပှၤမၤအၢမၤနးအခါန့ၣ် အသွံၣ်ဝဲန့ၣ်ယွၤ ဝဲဒၣ် တၢ်စုအခီၣ်လၢဘၣ်တၢ်ပျၢ်ထီဝဲန့ၣ်န့ၣ် ပှၤမၤကွၢ်လၢက့ၤတဲဝဲဒၣ် ခဲလၢာ်န့ၣ် တဲဝဲဒၣ်လၢအဘူးကတၢၢ်န့ၣ်ကမ့ၢ်ဒၣ် ကစၢ်ယ့ၣ်ၡူးခရံာ်လီၤ. ဒီးနာ်ဝဲလၢအမ့ၢ်ကစၢ်ယ့ၣ်ၡူးခရံာ်လီၤ. ဒီးပှၤဂၤလၢအသံန့ၣ် အသးန့ၣ်ကဘၣ်အိၣ်ဒၣ် အဆူၣ်ဆူၣ် 33 နံၣ် ပာ်ဝဲဆ့ၣ်ဝဲန့ၣ်န့ၣ် ကလဲၤကးအသးဒီးခရံာ်မး ဝံၤဒီးတကးဒံးဘၣ်န့ၣ် အနီၢ်အထီန့ၣ်ကအိၣ်ယၢၤပ့ၢ်ဒီး အလဲၤမၤတဆံ ပထံၣ်ဘၣ်သးကထီန့ၢ်ယၤစဲးဖိ ကထီန့ၢ်ယၤခံမုၢ်ထီဒု လွံၢ်မုၢ်လွံၢ်ဒုလီၤ. အဝဲန့ၣ်န့ၣ် သနာ်က့ပှၤတနီၤလၢတနာ်ဘၣ်န့ၣ် သနာ်က့ဒီး အါတက့ၢ်န့ၣ် ပှၤပာ်ဂံၢ်ပာ်ကျၢၤလၢကမ့ၢ်ဝဲဒၣ်ခရံာ် မ့ၢ်ဒၣ်ခရံာ်တၢ်ဘိၣ်ဘံန့ၣ် ခရံာ်တၢ်ကံးညာ်န့ၣ် ဘၣ်အဃိန့ၣ် ပထံၣ်ဘၣ်ဖဲ ခရံာ်ဝဲဆၢထၢၣ်မူထီၣ်က့ၤလၢတၢ်ပိာ်မုၣ် ဖဲန့ၣ် နီၢ်မၤရံမၤကဒၤလ့ၣ် လဲၤကွၢ်ဝဲလၢဂီၤခီအိၣ်ဘှံးနံၤဂီၤခီန့ၣ် ဝံၤဒီးဟဲက့ၤဃ့ၢ်တဲဘၣ်ဧါန့ၣ် စီၤပ့းတရူးလဲၤန့ၣ် က့ၤလၢတဲဝဲဒၣ်တၢ်ကံးညာ်ဘ့ၣ်န့ၣ် အိၣ်တ့ၢ်ဖဲအဝဲအသံအလီၢ် အဃိသတးဒီးခရံာ်န့ၣ် ပနၢ်ပၢၢ်အီၤသ့လၢဂဲၤဆၢထၢၣ်မူထီၣ်က့ၤဂ့ၤဂ့ၤလီၤ. တၢ်လီၤလးဘၣ်ယၤတမံၤလၢယဖးလံာ်စီဆှံန့ၣ် တၢ်လၢဘၣ်ဃးဒီးတၢ်ဂဲၤဆၢထၢၣ်မူထီၣ်က့ၤန့ၣ် အစိကမီၤဒိၣ်ထဲထဲန့ၣ်ယါန့ၣ် လံာ်စီဆှံကွဲးဝဲတစဲးဖိလီၤ. နကွၢ်လၢလံာ်စီဆှံ 28 မးသဲ 28 န့ၣ် တစဲးဖိလီၤ. တၢ်စံးကျိၤန့ၣ် လံာ်စီဆှံတကွဲးပိာ်ကွဲးစှၤကွဲးဒိၣ်ကွဲးသွါတၢ်နီတမံၤဘၣ် ဖးလၢ်ညါ ဘၣ်ဃးဒီးတၢ်ဂဲၤဆၢထၢၣ်မူထီၣ်က့ၤလၢတၢ်သံန့ၣ်မး အမ့ၢ်တၢ်န့ၣ် တၢ်ဂ့ၢ်ဖးဒိၣ်န့ၣ် ပထံၣ်ဘၣ်လၢတၢ်ကွဲးခဲအံၤ တၢ်တမံၤမံၤန့ၣ် တၢ်မ့ၢ်ကဲသးမံၤမံၤန့ၣ် ပယီၤကွဲးဝဲ အၢ လီၤဘီလီၤမုၢ်တဲလံဝဲ လီၤဘီလီၤမုၢ်တဲတဲအံၤ တၢ်ပမ့ၢ်ဘၣ်တဲန့ၣ်မ့ၢ်လၢ တရွှၣ်ဘၣ်ဝဲလၢ တလီၤဝါသးဘၣ် လၢပတဲလၢပနၢ်ပၢၢ်အီၤ လီၤကတၢၢ်န့ၣ် ဒီးပခရံာ်သံသၢသီအခါဝံၤဒီး အဝဲဒၣ်လၢယအဲၣ်ဒိးတဲဆူမဲာ်ညါတကဲဖဲန့ၣ် ဘၣ်မနုၤဃိလဲၣ် အတၢ်သံန့ၣ် ဟဲလၢကဖြေရှင်းန့ၢ်က့ၤတၢ်သံလၢ တဝီဒီးဖြေရှင်းန့ၢ်က့ၤ သံဒီးဂဲၤဆၢထၢၣ်မူဒီးလၢက့ၤဖဲန့ၣ်န့ၣ် လၢပှၤကညီလၢအဆၢထီၣ်တဲာ်ဒီးကစၢ်ယွၤန့ၣ် ဖြေရှင်းန့ၢ်က့ၤဝဲ တၢ်သံလၢခံဝီတဝီလၢ ပှၤကဘၣ်လီၤတုၤလၢလရာ် အကတၢၢ်တၢ်သံလၢကတၢၢ်န့ၣ်န့ၣ် အဝဲန့ၣ် ကစၢ်ယ့ၣ်ၡူးခရံာ်န့ၣ် သံသၢသီ, သံသၢသီန့ၣ် တၢ်လီၤလၢမုၢ်ယဲၢ်နံၤဟါ မုၢ်ဃုနံၤဟါ ဒီးအိၣ်ဘှံးနံၤဟါ, သၢသီန့ၣ် ဘၣ်သံန့ၣ်အိၣ်လၢဟီၣ်ခိၣ်လာ်, အိၣ်လၢဟီၣ်ခိၣ်လာ်န့ၣ် လံာ်စီဆှံပူၤန့ၣ်အိၣ်လီၤ. ဒီးလဲၤဖဲလဲၣ် လဲၤမၤမနုၤလဲၣ်န့ၣ်အိၣ်လီၤ. လံာ်စီဆှံပူၤန့ၣ်ဖျါလီၤဖဲန့ၣ် အဝဲအတၢ်မၤဖးဒိၣ်အ mission ဖးဒိၣ်လၢကဘၣ်မၤဝဲန့ၣ် တမ့ၢ်မၤတုၤဝဲဖဲထူၣ်စုညါလိၤလီၤဝံၤဘၣ်, လဲၤမၤလၢဟီၣ်ခိၣ်လာ်တဝီလံ. အဝဲန့ၣ် ပမ့ၢ်ဖး ယကဖးဆိဝဲလၢ 1 ပ့းတရူး အဆၢဒိၣ် 3, 19, 20 န့ၣ် တဲဝဲဒၣ်, လၢအဝဲန့ၣ်စ့ၢ်ကီးလဲၤစံၣ်တဲၤတဲလီၤတၢ်လၢသးတဖၣ်အိၣ်ဝဲလၢဃိာ်ပူၤ ဖဲအဝဲသ့ၣ်တဖၣ်လၢထံလၢပှဲၤတစူၢ်ဘၣ်ယွၤ တၢ်ဝံသးစူၤ ဆူလၢ်ဟူတၢ်လၢစီၤနိအၤအစိၤလၢ တၢ်တ့ကဘီအဖိမုၣ်န့ၣ်လီၤ. လၢအပူၤန့ၣ် ပှၤစှၤဂၤ ဒ်ပစံးတၢ်သိး ပှၤသးဃိးဂၤတုၤလၢတၢ်အုၣ်က့ၤခီၣ်က့ၤအီၤလၢထံလီၤ. ဖဲန့ၣ်တၢ်မိၣ်တဲသးဝဲန့ၣ် ကစၢ်ယ့ၣ်ၡူးခရံာ်န့ၣ် လဲၤလီၤတုၤလၢပျုၤပူၤ မၤဟးဂီၤကွံာ်ပျုၤပူၤအတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. တဂၤတမံၤဃီန့ၣ် ပျုၤပူၤတၢ်သံစိကမီၤန့ၣ် အိၣ်လၢတၢ်ချၢဒီးမၤဟးဂီၤန့ၣ် မၤဟးဂီၤဝဲတသ့ဘၣ်. ကဘၣ်လဲၤအိၣ်လၢအအူပူၤ, ကဘၣ်လဲၤနုာ်လီၤတတုၤလၢအပူၤ, ဒီးမၤဟးဂီၤအီၤန့ၣ်မး, အဃိဒီးနီၢ်ကစၢ်ဒၣ်န့ၣ် ဘၣ်လဲၤလီၤဆူပျုၤပူၤ, တုၤလၢတၢ်သံအစိကမီၤအိၣ်ဒၣ်လီၢ်န့ၣ်ဝံၤန့ၣ် ဘၣ်မၤဟးဂီၤကွံာ်ဝဲဒၣ်တၢ်သံအစိကမီၤန့ၣ် ဒ်သိးဒီးအသုတဖီၣ်ဃာ် ပှၤသုတန့ၢ် ကတဂ့ၤအဂီၢ်န့ၣ်လီၤ. သနာ်က့န့ၣ် ဘၣ်ဃးဒီးလံာ်စီဆှံအတီၢ်ဖဲယဖးဝဲန့ၣ် နမ့ၢ်ဖးယဲမ့ၢ်နတနၢ်ပၢၢ်ဘၣ်, တတဲမၤဝဲလၢခရံာ်တၢ်မနုၤလဲၤအိၣ်လၢပျုၤပူၤ, သနာ်က့န့ၣ် အဝဲန့ၣ်အဲၣ်ဒိးတဲဒၣ်န့ၣ် ဖဲအက့အခါဝဲန့ၣ် လၢအဝဲန့ၣ်စ့ၢ်ကီး လဲၤစံၣ်တဲၤတဲလီၤတၢ်လၢသးတဖၣ်, သးတဖၣ်န့ၣ် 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 ပထံၣ်ဘၣ်ဝဲလၢလံာ် 1 မိၤၡ့အဆၢဒိၣ် 6 အပူၤန့ၣ် တၢ်ဒူၣ်ဝဲန့ၣ်ဒီးတၢ်ကိးလၢကစၢ်ယွၤအဖိလီၤ. အလိၤအဒူၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ကိးလၢကစၢ်ယွၤအဖိလီၤ. ကစၢ်ယွၤအဖိခွါလီၤ. ပလိၤအဃိန့ၣ်န့ၣ် တၢ်ကိးလၢကယွၤအဖိခွါ, ပလိၤလၢတကနၣ်တၢ်တဒူၣ်, အဝဲန့ၣ် ကစၢ်ယွၤတ့ၢ်လီၤအသးဆူဟီၣ်ခိၣ်ချၢဒီးဟဲလီၤဒီး လ့ပစီပှၤကညီဒီးလိာ်ကဲထီၣ်သးလၢပှၤကညီဒီးနံၤလီၤသးဒီးပှၤကညီအဖိမုၣ်ဖဲန့ၣ်ကန့ၣ် လၢဟီၣ်ခိၣ်ဖဲန့ၣ်, ဒီးသနာ်က့ဒီး တုၤလၢယွၤဒုးလုၢ်ပှ့ၤကွံာ်ထံအခါန့ၣ် အဝဲသ့ၣ်တဖၣ်လၢ မ့ၢ်သးဝဲန့ၣ် အဝဲသ့ၣ်န့ၣ်တသံဘၣ်. သနာ်က့န့ၣ် ဖဲတၢ်တီၢ်ဝံၤလံာ်စီဆှံလၢပဖးအတီၢ်ဖဲန့ၣ် ထံၣ်ဘၣ်လၢမၤသးဒ်သိးကစၢ်ယွၤဖီၣ်ဃာ်အဝဲသ့ၣ်ဒီး ပနုာ်လီၤဆူ တဲမးလၢထီပူၤ ကစၢ်ဆိးဃာ်အဝဲသ့ၣ်ဖဲန့ၣ်, လံာ်စီဆှံလၢယကဖးခဲအံၤလၢအဖးတၢ်န့ၣ် အဂ့ၢ်န့ၣ် ဖးလီၤဖဲန့ၣ် ဖဲ 2 ပ့းတရူးအဆၢဒိၣ် 2 အဆၢဖိ 4 န့ၣ် အဂ့ၢ်ဒ်အံၤ, ကလူးလၢအမၤတၢ်ဒဲးဘးတဖၣ်န့ၣ် ယွၤမ့ၢ်တသးလီဘၣ်အီၤဘၣ်ဒီး မ့ၢ်တ့ၢ်လီၤအီၤဆူလရာ်ပူၤဒီးဟ့ၣ်လီၤအီၤလၢတၢ်ခံးအတၢ်စၢဃာ်အပူၤ လၢတၢ်စံၣ်ညီၣ်ဃာ်အဂီၢ်. သနာ်က့န့ၣ် တတ့ၢ်လီၤဝဲဘျီဃီဒံးဘၣ်ဖဲ လၢလံာ်ယူဒၤအဆၢဒိၣ် 1 အဆၢဖိ 6 န့ၣ် တဲဝဲဒၣ်, ဒီးကလူးတဖၣ်လၢအတဟံးဃာ်ဘၣ်အတၢ်အခီၣ်ထံးဘၣ်ဝဲဘၣ် မ့မ့ၢ်ဟးထီၣ်ကွံာ်လၢအအိၣ်အစီၤလီၢ်ဒၣ်ဝဲတဖၣ်န့ၣ် အဝဲဒၣ်ဟံးဃာ်အီၤလၢတၢ်စၢဃာ်လီၤထူလီၤယီၤ. အဝဲန့ၣ်ဟံးဃာ်အီၤလၢတၢ်စၢဃာ်လီၤထူလီၤယီၤအဂီၢ် ပာ်ဘၣ်က့ၤဝဲဖဲန့ၣ် လၢတၢ်ခံးအဖီလာ်လၢမုၢ်နံၤဒိၣ်အတၢ်စံၣ်ညီၣ် ကစံၣ်ညီၣ်ဝဲလၢအမုၢ်နံၤခါဝဲန့ၣ် ကလူးအဒိၣ်လၢမုၣ်ကီၤလံၢ်လၢအကလူးဒိၣ်မး ဘၣ်တၢ်စၢဃာ်ဝဲန့ၣ် အဃိဒီးကစၢ်ယ့ၣ်ၡူးခရံာ်လဲၤဝဲန့ၣ် လဲၤတဲမနုၤတၢ်မနုၤန့ၣ် အဝဲဒၣ်ကလဲၤတဲဒၣ်တၢ် တမ့ၢ်လဲၤတဲအီၤတၢ်သးခုကစီၣ်လၢၤဘၣ်, ကလဲၤတဲဒီးတၢ်စံၣ်ညီၣ်အကစီၣ်လီၤ. သုကဘၣ်တၢ်စံၣ်ညီၣ်ဒ်န့ၣ်ဒ်န့ၣ်ဒ်န့ၣ်. အမိၢ်တဲလၢကစၢ်ယ့ၣ်ၡူးခရံာ်န့ၣ် ဘၣ်လဲၤဒီးတုၤလၢပျုၤဖူလၢပကိးခဲန့ၣ်မး တၢ်သံပူၤတမ့ၢ်လၢလရာ်ဒံးဘၣ်န့ၣ် လၢပျုၤပူၤန့ၣ် အဝဲဘၣ်လဲၤလီၤလၢန့ၣ်ဒီး ဘၣ်လဲၤမၤဟးဂီၤဝဲ လရာ်အတၢ်စိတၢ်ကမီၤန့ၣ် ဒ်သိးဒီး တၢ်သံတၢ်စိတၢ်ကမီၤန့ၣ် ဒ်သိးဖီၣ်ဃာ်နၤဒီးယၤသုတန့ၢ်လၢၤအဂီၢ်န့ၣ် လဲၤမၤဝဲ ဒီးဘၣ်ဟဲက့ၤထီၣ်လၢက့ၤ အမၤအဂၤတမံၤန့ၣ် ပမ့ၢ်ဘၣ်တဲလၢဒ်သိးမုၢ်န့ၣ် လဲၤစံၣ်ညီၣ်ဝဲန့ၣ် တဲဘၣ်တၢ်လၢအဘၣ်ဃးဒီးတၢ်ဒဲးဘးတၢ်စိကမီၤလၢအမ့ၢ်တၢ်သံန့ၣ် မ့ၢ်ဘၣ်တဲလၢပတၢ်ကတိၤကဲ သုသ့ဖီၣ်ဟဲယၤမး သုတၢ်စိတၢ်ကမီၤ အမ့ၢ်ဃိလဲၣ် တၢ်သံအတၢ်စိတၢ်ကမီၤန့ၣ် ဒိၣ်တုာ်လီၤ ပှၤမၤတန့ၢ်နီတဂၤဘၣ်အဃိ လဲၤစ့ၢ်ကီးဝဲသနာ် မ့ၢ်တဲဒၣ်ညီန့ၣ် သုဖီၣ်ယၤမ့ၢ်န့ၣ်ဖီၣ် ယကဂဲၤဆၢထၢၣ်မူလီၤပျးက့ၤသု အဒိန့ၣ်မး လၢပနၢ်ပၢၢ်ကညီန့ၣ် မ့ၢ်ဘၣ်တဲန့ၣ် အဝဲလဲၤမၤပျးန့ၣ် အမ့ၢ်ခီဖျိလၢအဝဲဒၣ်န့ၣ်အိၣ်ဒီးတၢ်စိတၢ်ကမီၤလၢတၢ်ဂဲၤဆၢထၢၣ်မူလီၤက့ၤအဃိန့ၣ်ဒီး လံာ်စီဆှံတတီၤန့ၣ် သူဝဲတၢ်ကတိၤလၢလူဝဲဘၣ်လဲၤလူန့ၢ်လၢဝဲတၢ်ခါန့ၣ်န့ၣ် ပှၤကညီကလဲၤဂုာ်ဟံးန့ၢ်က့ၤတၢ်သံပူၤပူၤတၢ်စိတၢ်ကမီၤခဲလၢာ်န့ၣ်လီၤန့ၣ် ခီဖျိဒီးတၢ်သိၣ်တၢ်သီလၢပတဲမုၢ်ကလါကီၢ်ထဲ တၢ်သိၣ်တၢ်သီအိၣ်လီၤအဃိန့ၣ်ဒီး တၢ်ဒဲးဘးအိၣ်လီၤ တၢ်ဒဲးဘးအဃိတၢ်သံအဃိ မုၣ်ကီၤလံၢ် ဒိးန့ၢ်ဘၣ်ဝဲတၢ်ကယဲၢ်တၢ် တၢ်စံၣ်ညီၣ်ကွဲဒၣ် တၢ်ဆၢကတီၢ်မီခဲလၢာ်န့ၣ် ပကလံၤန့ၢ်ဘၣ်ခဲလၢာ်လီၤ. တၢ်လၢအကဲကါဝဲဒၣ်န့ၣ် ကစၢ်ယ့ၣ်ၡူးခရံာ်ဘၣ်ဟဲနံၣ်ဟံးန့ၢ်လၢကတၢ်ဝဲန့ၣ်ခဲလၢာ်လီၤ. ကစၢ်ယ့ၣ်ၡူးခရံာ်မ့ၢ်တဟဲဟံးန့ၢ်တၢ်ဝဲန့ၣ်ဘၣ်န့ၣ် နၤဒီးယၤ ပဘၣ်ခဲလၢာ် လၢတၢ်ဝဲန့ၣ်အဃိဒီး အဝဲဒၣ်ဘၣ်လဲၤလီၤတုၤဒ်လဲၣ်တဲမကဘၣ်လဲၤတုၤလၢပူၤတၢ်ယီၢ်ပူၤ လဲၤလူၤန့ၢ်မၤန့ၢ်က့ၤ တၢ်စံၣ်ညီၣ်ကွဲဒၣ်လၢအဝဲကန့ၢ်ဘၣ်လၢက့ၤအဝဲအဂီၢ်. အဃိဒီး အဝဲန့ၣ်န့ၣ် မုၣ်ကီၤလံၤန့ၣ် ကဟ့ၣ်အီၤညီညီဧါ, တဟ့ၣ်အီၤညီညီဘၣ်. မုၣ်ကီၤလံၤ တဟ့ၣ်လၢက့ၤအီၤညီညီဘၣ်န့ၣ် အဝဲဘၣ်လဲၤဂုာ်ဆူၣ်လၢက့ၤဝဲတၢ်ဝဲန့ၣ်န့ၣ် တၢ်ဖဲကလီးစဲအဆၢဒိၣ် 2 အဆၢဖိ 15 န့ၣ် ယကတဲဝဲဒၣ်, ဒီးဂုာ်န့ၢ်ဆူၣ်တၢ်အဒိၣ်အခိၣ် တၢ်အစိအကမီၤအတၢ်, ဒီးဒုးနဲၣ်အိၣ်ဖျါအီၤ, ဒီးမၤနၢၤအီၤလၢထူၣ်စုညါအလိၤလီၤ. ဒ်သိးတၢ်ကတိၤလၢတဲမကလီၤ, ဂုာ်န့ၢ်ဆူၣ်တၢ်ဒိၣ် ဘၣ်လဲၤလူၤန့ၢ်လၢက့ၤဝဲလီၤ. မုၣ်ကီၤလံၤတဟ့ၣ်အီၤညီညီဘၣ်. တၢ်ဝဲန့ၣ်ခဲလၢာ်န့ၣ် လူၤန့ၢ်လၢက့ၤဝဲ, လူၤန့ၢ်လၢက့ၤဝဲလၢမနုၤလဲၣ်န့ၣ် ထူၣ်စုညါယွၤ မိၢ်တဲဘၣ်သးန့ၣ် အဝဲဘၣ်သံလၢထူၣ်စုညါအလိၤ, သံလၢထူၣ်စုညါအလိၤဒီး တသံဝဲလီၤထူလီၤယီၤဖဲန့ၣ်ဘၣ် ဟူထီၣ်က့ၤ. အဃိဒီးစးထီၣ်ဖဲန့ၣ်လံၤလံၤန့ၣ် မုၣ်ကီၤလံၤန့ၣ် ကထဲဂၤကဖီဂၤ ပှၤကညီန့ၣ် မၤဝဲတန့ၢ်လၢၤဘၣ် မၤတဲရှဲန့ၣ် မုၢ်ကုၢ်န့ၣ် ဒ်သိးလၢတဲလၢကီၢ်ဒဲးဖီၣ် ပှၤကညီခီဖျိတၢ်သိၣ်တၢ်သီ တၢ်ဒဲးဘးဒီးတၢ်သံအစိကမီၤန့ၣ် မုၣ်ကီၤလံၤဖီၣ်တန့ၢ်လၢၤဘၣ်. ဖီၣ်တံၢ်ဂၤနၤယၤလၢပမ့ၢ်ပှၤကညီလၢတန့ၢ်လၢၤဘၣ်. ကစၢ်ယ့ၣ်ၡူးခရံာ်မၤကၢ်မၤဟးဂီၤကွံာ် ဒီးမၤဝံၤမၤကဲဝဲန့ၣ်လၢာ်လံ. အဝဲဒၣ်န့ၣ် မၤသးဒ်သိးကဲထီၣ်ဒ်သိး ဂုၢ်တဘိလၢအခိၣ်သးခံတပှ့ၤ. အဝဲန့ၣ်ပထံၣ်ဘၣ်လၢမနုၤ 1 မိၤၡ့အဆၢဒိၣ် 30 န့ၣ် ဒီးယကဒုးထီဒါလီၢ်နသးဒီးပိာ်မုၣ် ဒီးနချံနသၣ်ဒီးပိာ်မုၣ်အချံသၣ်န့ၣ်လီၤ. အဖဲန့ၣ်တဲဝဲဒၣ် အဝဲဒၣ်လၢပိာ်မုၣ်အချံသၣ် ပိာ်မုၣ်အချံသၣ်လၢလံာ် 1 မိၤၡ့ 30 တဲဝဲန့ၣ် မ့ၢ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်လၢအမ့ၢ်ပိာ်မုၣ်အချံသၣ်ဝဲန့ၣ်န့ၣ် ကမၤသဘှံးနခိၣ် ဒီးနကမၤသဘှံးအခီၣ်နုာ်ခံလီၤ. အဝဲန့ၣ် ကစၢ်ယ့ၣ်ၡူးခရံာ်လဲၤမၤသဘှံးအခိၣ်သးခံဝံၤ မ့ၢ်ဘၣ်တဲရှဲရှဲ မုၣ်ကီၤလံၤန့ၣ် အခိၣ်သးခံတဘှံးလံ. ခဲအံၤဒၣ်န့ၣ် လၢလံာ်လီၣ်ဖျါဝံၤန့ၣ် အိၣ်ဝံၤတၢ်လၢတၢ်စၢဃာ်အပူၤလီၤ. တၢ်နံၣ် 1000 ကကလၢ အခါဖဲန့ၣ် တဲဘၣ်အီၤဝဲန့ၣ် အဝဲန့ၣ်ပဘၣ်တၢ်ပျၢ်က့ၤအီၤဒီဒံးဝဲ. မ့ၢ်ဘၣ်တဲခဲခဲအံၤန့ၣ် မုၣ်ကီၤလံၤန့ၣ် အခိၣ်သးခံတဘှံးဘၣ်က့ၤလံ. တလိၣ်နပျံၤအီၤ တလိၣ်ယပျံၤအီၤလၢၤဘၣ်. မုၣ်ကီၤလံၤဝဲန့ၣ် အတၢ်စိတၢ်ကမီၤ နီၢ်နီၢ်န့ၣ် အတၢ်စိတၢ်ကမီၤ တအိၣ်နီတမံၤလၢၤဘၣ်. သနာ်က့န့ၣ် ခီဖျိလၢအသးသမူတသံဒံးဘၣ်အဃိန့ၣ်ဒီး အမဲာ်ကိန့ၣ်ဂုၤန့ၣ် နတီၢ်အခိၣ်သးခံန့ၣ် ခိၣ်သးခံတဘှံးန့ၣ် အမဲာ်ကိန့ၣ် ဝါလီၤလဲၤလီၤလဲၤလီၤလဲၤလီၤ မ့ၢ်တသးသမူဟးဒီးသံဒံးဘၣ်န့ၣ် မၤသးယဲန့ၣ်လီၤ. မုၣ်ကီၤလံၤန့ၣ်ဒီး ပဘၣ်နၢ်ပၢၢ်ဝဲန့ၣ် မၤသးယဲန့ၣ် အိၣ်ဒၣ် ဟၣ်လၢပယီၤဖိတဲအါ ဟၣ်န့ၣ် အတဲဝဲလၢ ပမၤသးလၢန့ၣ်လီၤ. ပမၤသးလၢတၢ်စိကမီၤန့ၣ် အိၣ်ဒံးဒၣ်ဒီးယၤလီၤ. ဆီပျံၤအီၤပှၤကညီ တမ့ၢ်လၢအတၢ်စိကမီၤန့ၣ် တအိၣ်နီတမံၤလၢၤဘၣ်. ပဘၣ်တဲရှဲရှဲန့ၣ် မ့ၢ်လၢကစၢ်ယ့ၣ်ၡူးခရံာ် မၤသဘှံးအခိၣ်သးခံဝံၤလံ. အဃိန့ၣ်ဒီး လံာ်ကလီးစဲမ့ၢ်ကဘူးတဲဝဲအသိးန့ၣ် ဂုာ်ဟံးန့ၢ်ဆူၣ်က့ၤဝံၤဒီး မၤနၢၤဂ့ၤ တၢ်ဝဲန့ၣ် ခီဖျိလၢထူၣ်စုညါအဃိန့ၣ်ဝံၤလံ. အဃိသတးဒီး ပအဲၣ်ဒိးတဲန့ၣ် ထူၣ်စုညါခီဖျိလၢဖိတတဲဖိန့ၣ် ထူၣ်စုညါန့ၣ် နီၢ်ကီၢ်ကီၢ်န့ၣ်မး ယမ့ၢ်ဘၣ်တဲန့ၣ်ဘၣ်. ထူၣ်စုညါန့ၣ်မ့ၢ်ဒၣ်တၢ်စုတၢ်ကဝဲၤလၢပှၤရိမ့ၤဖိဒုးအိၣ်ထီၣ်အဃိန့ၣ် လၢကမၤသံပှၤကညီအဂီၢ်လီၤ. ကျိလၢကခးသံတၢ်အဂီၢ် တၢ်ဒုးအိၣ်ထီၣ် ထူၣ်စုညါန့ၣ် နီၢ်ကီၢ်န့ၣ် တမ့ၢ်တၢ်ဂ့ၤတၢ်ဝါတၢ်တီတၢ်လိၤတၢ်စီတၢ်ဆှံနီတမံၤဘၣ်. မ့ၢ်တဲရှဲရှဲန့ၣ် မ့ၢ်ဒၣ်တၢ်စုတၢ်ကဝဲၤလၢ ကမၤသံပှၤအၢပှၤသီကနၢၤ သနာ်က့န့ၣ် ဘၣ်မနုၤအဃိလၢထူၣ်စုညါတဘိန့ၣ်န့ၣ် ပထံၣ်ဘၣ်အိၣ်လၢသရိာ်အဖီခိၣ် အိၣ်လၢသရိာ်အပူၤ အိၣ်လၢပှၤကညီအကီၢ်လိၤဂ့ၤ အနၢ်ကုလိၤလဲၣ်န့ၣ် ခီဖျိလၢတၢ်လဲလိာ် ခီဖျိလၢကစၢ်ယ့ၣ်ၡူးခရံာ် မၤနၢၤကွံာ်မုၣ်ကီၤလံၤဒီးတၢ်ဒဲးဘး တၢ်ခံးအစိကမီၤခဲလၢာ်န့ၣ် တမၤဝဲလၢထူၣ်စုညါန့ၣ်အချၢဘၣ်, မၤဝဲလၢထူၣ်စုညါန့ၣ်အဖီခိၣ်. အဃိသတးဒီး ပှၤပာ်ကဲလၢယွၤန့ၣ်မ့ၢ်လၢ ကစၢ်ယ့ၣ်ၡူးခရံာ် သူထူၣ်စုညါဝဲန့ၣ် ပှၤသူထူၣ်စုညါန့ၣ်လၢ တၢ်တဂ့ၤဘၣ်အဂီၢ် နာ်က့ဒီး ခီဖျိလၢကစၢ်ယ့ၣ်ၡူးခရံာ်အတၢ်မၤန့ၣ် အဃိန့ၣ်ဒီး ထူၣ်စုညါန့ၣ် ကဲထီၣ်လၢတၢ်ပာ်ဒိၣ်ပာ်ကဲက့ၤအီၤ. နာ်က့ပကထံၣ်ဘၣ်လၢတၢ်ဘူၣ်တၢ်ဘါလၢပှၤအကျါတနီၤနီၤန့ၣ်လၢ တလိၣ်ဝဲဘၣ်, တပာ်ဝဲလၢအသရိာ်အပူၤဘၣ်, အသရိာ်အခိၣ်ဒုးလိၤန့ၣ်ဒီးတထီလီၤဝဲဘၣ်န့ၣ် အိၣ်တဲဝဲဒၣ်တၢ်ဝဲန့ၣ် တၢ်စုတၢ်ကဝဲၤလၢအမၤသံ. နာ်က့တဂၤ ပှၤကညီတဂၤဒီးတဂၤ လၢအခးယူၤဆဲးလီၤမးဝဲန့ၣ် နတၢ်ပာ်သးအဖီခိၣ်လီၤ. ဂ့ၤအၢမ့ၢ်ယတဲနီတမံၤဘၣ်ညါ မ့ၢ်ဒီးပာ်လီၤပာ် မ့ၢ်ဒီးပာ်လီၤဝံၤလီၤ. အဃိဒီး ဘၣ်ဃိန့ၣ် ပြဿနာလၢအစးထီၣ်လၢသ့ၣ်အလိၤလၢ တဲဝဲဒၣ်အီၣ်အီထီတဂ့ၤ, နမ့ၢ်အီၣ်နကသံ, အမၤလီၤန့ၣ် အိၣ်ဆိးဘၣ်သ့ဒ်န့ၣ်. အဃိဒီးတၢ်လၢအစးထီၣ်သးဒီးသ့ၣ်န့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်မၤကတၢၢ်က့ၤဝဲလၢသ့ၣ်အလိၤ. အဃိသတးဒီး ဒ်သိးယတဲမုၢ်ကၢၢ်န့ၣ် ထူၣ်စုညါလၢအဝဲန့ၣ်မ့ၢ်သ့ၣ်အကျိာ်ဝဲန့ၣ်န့ၣ် ပထံၣ်ဘၣ်လၢအိၣ်ဘၣ်လၢတၢ်ဘါအသရိာ်လိၤ အဲၣ်ဒိးတဲဝဲအခီပညီန့ၣ် တၢ်မၤနၢၤအတၢ်ပနီၣ်လၢပပာ်လၢက့ၤ ပမ့ၢ်ပှၤစူၢ်က့ၤနာ်က့ၤခရံာ် ပှၤခရံာ်ဖိဝဲန့ၣ် ပပာ်လၢအမ့ၢ်တၢ်ပနီၣ်လၢတၢ်မၤနၢၤအပနီၣ် လၢနကလဲၤအီၤ နကဆဲးလီၤစ့ၤလၢနၢ်ဒ့လိၤ အမ့ၢ်တၢ်အကါဒိၣ်န့ၣ် အကါဒိၣ်န့ၣ်လၢပကသ့ၣ်ညါအခီပညီ ဘၣ်မနုၤဃိလၢ တၢ်စုတၢ်ကဝဲၤလၢ ပှၤသူအီၤလၢပှၤမၤသံတၢ်ဒီး ပဘၣ်ပာ်လၤပှၤကပီၤလၢက့ၤ ပှၤခရံာ်ဖိန့ၣ်န့ၣ် အမ့ၢ်သံကွၢ်ဒီးပတဲကဘၣ် အဃိဒီးဖဲကစၢ်ယ့ၣ်ၡူးခရံာ်သံသၢသီအခါန့ၣ် လဲၤလီၤတုၤဆူကုၢ်ပူၤ ဒ်သိးယတဲလံာ်စီဆှံအဆၢ လဲၤလီၤဒီးတဲဒၣ်ဒီးသး အဝဲန့ၣ်မ့ၢ်ဒၣ်သးအၢသီလၢပလိၤ အၢသီကန့ၣ်လီၤ. မၤဟးဂီၤက့ၤတၢ်သံအစိကမီၤ မုၣ်ကီၤလံၢ်အတၢ်ခံးတၢ်နၤတၢ်စိကမီၤန့ၣ်ဝံၤန့ၣ် ဟံးန့ၢ်ဆူၣ်က့ၤ အဝဲဒၣ်ဘၣ်ဂုာ်န့ၢ်ဆူၣ်က့ၤန့ၢ်က့ၤ အဝဲအနီၢ်ကစၢ်ဒၣ်ဝဲန့ၣ် အခွဲးအယာ်ကအိၣ်ဝံၤဒၣ်ဝဲ မုၣ်ကီၤလံၢ်မုၣ်ကီၤလံၢ်န့ၢ်ခဲလၢာ်လီၤတၢ်ခါန့ၣ်န့ၣ် ပယဲၢ်တၢ်လၢဟီၣ်ခိၣ်ချၢတၢ်စိကမီၤဒိၣ်န့ၣ် မုၣ်ကီၤလံၢ်နီၣ်နီတဂၤဘၣ်. အဝဲကဘၣ်ဟံးန့ၢ်လၢက့ၤဒၣ်ဝဲန့ၣ် အဝဲမ့ၢ်တဟံးန့ၢ်ဘၣ် မ့ၢ်တဟဲလီၤတူၢ်သံသး မ့ၢ်တဟံးန့ၢ်လၢက့ၤဒီး မ့ၢ်တလဲၤလီၤတူၢ်ပူၤဒီးဟံးန့ၢ်ဘၣ်န့ၣ် မုၣ်ကီၤလံၢ်တဟ့ၣ်အီၤညီညီဘၣ်. အဃိဒီးအဝဲဘၣ်မၤ ဒ်သိးကန့ၢ်က့ၤတၢ်ခွဲးယာ်စိကမီၤတဖၣ်ခဲလၢာ်န့ၣ် ဘၣ်ဂဲၤဆၢထၢၣ်မူထီၣ်က့ၤ. အဃိဒီးဖဲလံာ်မးသဲ 25, 28, 20 န့ၣ် တဲဝဲဒၣ် 25, 18 န့ၣ် ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤ ဒီးစံးဝဲဒၣ် အဖဲအံၤ, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်ချၢလီၤ. အဝဲန့ၣ်လီၤ. တၢ်ကတိၤအဘီန့ၣ် အိၣ်လၢထူၣ်စုညါအဖီခိၣ်ဒီးတတဲဘၣ်, လၢအိၣ်မူအခါန့ၣ်ဒီးတတဲဘၣ်, လၢအဝဲသံဝံၤအလီၢ်ခံ လဲၤလီၤတုၤလၢပျုၤပူၤန့ၣ်ဝံၤ ဟဲက့ၤထီၣ်ပူၤ အိၣ်မူထီၣ်က့ၤဝံၤအလီၢ်ခံမး တၢ်ကတိၤကတိၤဝဲလီၤ. တၢ်ဟ့ၣ်လီၤက့ၤယၤလံ မူစံးဘၣ် တန့ၢ်ဘၣ်က့ၤလံ. အဃိဒီးဒ်သိးယတဲမုၢ်ကီၤလံၢ်န့ၣ် လဲၤဒိဆူၣ်လၢက့ၤဝဲ ပထံၣ်န့ၣ် အဒိတတဲဖဲ ဖဲကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢဝံၤ ကစၢ်ဒၣ်နုာ်လီၤမၤ ကစၢ်ယွၤတၢ်မၤန့ၣ် လံာ်မးသဲအဆၢဒိၣ် 4 န့ၣ် ကစၢ်ယ့ၣ်ၡူးခရံာ်ဒုၣ်တၢ်အသီ 40 ဝံၤအလီၢ်ခံန့ၣ် မုၣ်ကီၤလံၢ်လ့ပစီ နကထံၣ်ဘၣ်. နဖးလံာ်မးသဲအဆၢဒိၣ် 4 ဒီးဆူအမဲာ်ညါန့ၣ် နကထံၣ်ဘၣ် သၢဘျီမုၣ်ကီၤလံၢ်လ့ပစီန့ၣ်. အဃိဒီးဖဲလံာ်မးသဲအဆၢဒိၣ် 4 အဆၢဖိ 8 န့ၣ် အဆၢဒိၣ် 4 အဆၢဖိ 8 န့ၣ် မၤကဒီးတစု မုၣ်ကီၤလံၢ်ဆှၢအီၤဆူကစၢၢ်ထီထီကလုာ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ပှၤဂီၢ်မုၢ်လၢဟီၣ်ချၢဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်တီလီၤကဒွံကျိာ်, ဒီးဘူၣ်ထီၣ်ဘါထီၣ်ယၤဒီး ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. အဝဲန့ၣ်အဲၣ်ဒိးတဲဝဲဒၣ်ဘၣ်ဃးဒီး တၢ်န့ၢ်ပၢက့ၤတၢ်, တၢ်လၢဟီၣ်ခိၣ်ချၢခဲလၢာ်န့ၣ် အိၣ်ဒၣ်လၢမုၣ်ကီၤလံၢ်အစုပူၤ, မုၣ်ကီၤလံၢ်တဲဝဲဒၣ် နဘါလၢတဘီလီၤ, ဘီလီၤ. ကီၤလံၢ်န့ၣ်ဝဲဒၣ် ဖျဲးဝဲကတိၤတၢ်, မ့ၢ်ဘၣ်တဲတက့ၢ်ဒ်သိးယတၢ်ကတိၤတၢ်ယဲသိးန့ၣ် တလိၣ်မၤနီတမံၤဘၣ်န့ၣ်, တလိၣ်နလဲၤထီၣ်လၢထူၣ်စုညါအလိၤလီၤ. နမ့ၢ်လဲၤထီၣ်လၢထူၣ်စုညါအလိၤန့ၣ် နကဘၣ်တၢ်လ့ပစီ တၢ်ပယၢပယီၤနၤ, နကဘၣ်တၢ်မဲာ်ဆှး နကဘၣ်တၢ်ဆူးတၢ်ဆါဝဲန့ၣ်, အဝံန့ၣ် ပိာ်ခံအီၤလီၤ ပှၤကညီနီတဂၤဘၣ်, ပှၤကညီသ့ၣ်ညါနီတဂၤဘၣ်. နဘါလီၤထါယၤဒီးဘီကျဲန့ၣ် ဟ့ၣ်က့ၤနၤခဲလၢာ်ခဲလၢာ်လီၤ. မုၣ်ကီၤလံၢ်လဲၤဆွဲဝဲန့ၣ် သနာ်က့န့ၣ်မ့ၢ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် န့ၢ်က့ၤတၢ်စိတဂၤဝဲမုၣ်ကီၤလံၢ်န့ၣ် ဒ်မုၣ်ကီၤလံၢ်ဟ့ၣ်ကူၣ်အီၤအသိးန့ၣ် တမၤဘၣ်. အဝဲမၤဒၣ်ဝဲဒ်ကျဲလၢကစၢ်ယွၤပာ်လီၤန့ၢ်အသိး အတၢ်လၢကဘၣ်မၤဝဲန့ၣ် ဘၣ်မနုၤလဲၣ် ပှၤကညီန့ၣ် အဆိန့ၣ် အတၢ်လီၤဖးဒီးကစၢ်ယွၤ တၢ်သံဝဲန့ၣ်န့ၣ် နီၢ်သးတၢ်သံလၢနီၢ်ခိဒီး အဝဲကဘၣ်လဲၤလီၤဒ်အကျဲဒၣ်ဝဲအသိးလီၤ. တမၤလၢဖၠးလါဘၣ်, တဘါမုၣ်ကီၤလံၢ်သဲကျဲဒီးမုၣ်ကီၤလံၢ်ဟ့ၣ်လီၤက့ၤအီၤယဲန့ၣ်ဘၣ်. အဝဲမၤဒ်အကျဲအကျိၤဒၣ်ဝဲအသိး လဲၤလီၤတုၤလၢတၢ်သံပျုၤပူၤန့ၣ် ဒီးမၤဟးဂီၤမၤလီၤကျဲမၤကၣ်ခဲလၢာ်တၢ်စိတၢ်ကမီၤဝဲန့ၣ် ဒ်သိးဒီး အိၣ်လၢပှၤကညီအလိၤတန့ၢ်တဂ့ၤအဂီၢ်န့ၣ် အဝဲမၤဝဲ ဒီးဂဲၤဆၢထၢၣ်မူထီၣ်က့ၤလၢခံကတၢၢ် စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤသးပှၢ်ညါခဲလၢာ်န့ၣ် ဘၣ်ပျံၤ ဘၣ်ဖုးဝဲဒၣ်တၢ်သံအစိကမီၤအံၤန့ၣ် ပှၤတဂၤတဂၤလၢအနာ်အီၤဒီးအၢၣ်လီၤတူၢ်လီၤတၢ်လၢခရံာ်မၤတ့ၢ်လံကန့ၣ်န့ၣ် ပသ့ၣ်ညါဒီး တလိၣ်လၢပပျံၤလၢတၢ်သံလၢၤဘၣ်. တၢ်သံန့ၣ် ပကဘၣ်သံညီဘၣ်သံလၢတၢ်ဒဲးဘးအပူၤလဲလၢ သုမ့ၢ်အီၣ်လီၤသုသံန့ၣ် သုကသံ ပကဘၣ်သံအပတီၢ်န့ၣ် နာ်သက့န့ၣ် ပမ့ၢ်ပာ်သးလၢလံာ်စီဆှံပူၤန့ၣ် တဲဝဲန့ၣ်အိၣ်ဒ်သိးဝဲ တၢ်ဂဲၤဆၢထၢၣ်မူထီၣ်က့ၤဝဲဒၣ် တၢ်ကစီၣ်ဒီး မူဒံးပှၤကညီဆူ ခရံာ်ဟဲလီၤအကအိၣ်တဘျီအခါန့ၣ် အဒိန့ၣ်ခဲအံၤပတသံဘၣ်နၤ, အဒိန့ၣ်မ့ၢ်ပဆိကမိၣ်လီၤ. အခဲန့ၣ် အဒိန့ၣ် ပဘါယွၤခါခါခဲမ့ၢ်ဟဲလီၤန့ၣ် ပသဲမၤမနုၤလီၤ, ပက့ၤပပာ်မူဒံးလီၤ လိၣ်ပသံလၢၤဘၣ်, ပတဲသးန့ၣ်မ့ၢ် နမ့ၢ်တဲနအက့အခါဝဲန့ၣ် နကချၢး ယကချၢး မ့ၢ်တသ့ၣ်ညါအီၤမ့ၢ် ပမ့ၢ်ချၢးသ့ ပမ့ၢ်ကွၢ်လၢဟီၣ်ခိၣ်တၢ်မၤသး အတိၤအပိာ်ခဲန့ၣ် ဒီးလံာ်စီဆှံအတၢ်တဲန့ၣ် တၢ်ဟဲန့ၣ်ဘူးဒီးဖးဒိၣ်လံ. ပမ့ၢ်ပာ်ဃုာ်လီၤသ့လီၤ, ပမ့ၢ်သံဝံၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤကညီန့ၣ် က့ၤထီၣ်မူဒံးဆူမူခိၣ်သ့လီၤ. မ့ၢ်ဘၣ်တၢ်မိၣ်တဲသးန့ၣ် က့ၤထီၣ်မူဒံးသ့လီၤ, က့ၤထီၣ်မူဒံးသ့လီၤ. ဖဲခရံာ်ဟဲလီၤအခါန့ၣ် ပှၤကက့ၤထီၣ်မူဒံးအိၣ်တဘူၣ်ဝဲန့ၣ် မ့ၢ်လံာ်စီဆှံတၢ်ပာ်ဖျါလၢ အပူၤလၢလံာ်ကလီၤစဲအမူန့ၣ် အိၣ်ဝဲဝဲန့ၣ် နဂ့ၢ်ယတဲလၢတၢ်ဂ့ၢ်န့ၣ်ဘၣ်. အဃိန့ၣ်ဒီး တၢ်လီၤဆီန့ၣ် တၢ်လီၤဆီလၢ ပပျံၤမ့ၢ်ပတဘၣ်ပျံၤလၢတၢ်သံဘၣ်. အဃိ နမ့မ့ၢ်ပှၤခရံာ်ဖိ, နၤလၢအမ့ၢ်ပှၤခရံာ်ဖိတဂၤဒီး ပှၤလၢအတမ့ၢ်ပှၤခရံာ်ဖိတဂၤဘၣ် အတၢ်လီၤဆီအိၣ်ဒ်လဲၣ်န့ၣ်, တၢ်သံန့ၣ်လၢပဂီၢ်န့ၣ် တမ့ၢ်လၢတၢ်လၢအလီၤပျံၤနီတမံၤဘၣ် မ့ၢ်မၤတဆံန့ၣ် မ့ၢ်ဒၣ်ပကတဲမးပဲတြီတဘ့ၣ်, ပဲတြီတဘ့ၣ်လၢပကအီၣ်ဒီးပကလဲၤနုာ်ဆူတၢ်မူအထူအယိာ်အဂီၢ်, မၤသးဒ်သိးဒီး ကစၢ်ယ့ၣ်ၡူးကဟ့ၣ်ဒိတၢ်ချံတဖျၢၣ်န့ၣ်တ့ၢ်လီၤ လၢဟီၣ်ခိၣ်ချၢန့ၣ် ဟီၣ်ခိၣ်အပူၤဒီးကလဲၤနုာ်လီၤဆူဟီၣ်ခိၣ်လာ်အပူၤ, ဒီးအဝဲန့ၣ်ကအုၣ်လီၤဒီး ကဟဲဖးလီၤလီၤ, ဝဲဒၣ်ကဟဲမဲလီၤ ဖုန့ၣ်ကလီၤတအဲၣ်ဝဲဒီး အမုၢ်အဘိကဟဲထီၣ် တၢ်မၤသးဒ်န့ၣ်လီၤ ပှၤကညီအတၢ်သံန့ၣ်. နာ်က့ဒီးပှၤလၢအတစူၢ်တနာ်ဘၣ်တဖၣ် အဝဲသ့ၣ်တသ့ၣ်ညါတၢ်ဂ့ၢ်န့ၣ်ဘၣ်. ဘၣ်ဃးဒီးတၢ်သံဝံၤအလီၢ်ခံန့ၣ် နသံကွၢ်ပှၤလၢတမ့ၢ်ပှၤခရံာ်ဖိဘၣ်န့ၣ် တဲနၤတဘၣ်နီတမံၤဘၣ်. အဝဲသ့ၣ်ကတဲဒၣ်နၤဘၣ်လၢနမၤတၢ်ဂ့ၤဒီး နလဲၤတုၤလၢတၢ်ဂ့ၤဒီး နကလဲၤအိၣ်လၢအဘိၣ်ဝဲန့ၣ် အမျိုးသဲးကၢအဘိၣ်ဝဲန့ၣ် မုၢ်မုၢ်အဘိၣ်မုၢ်ဘိၣ်မုၢ်ဘိၣ်ကနၢ်ကွံာ်လီၤဝဲ အဝဲသ့ၣ်တၢ်ခဲန့ၣ် အဝဲသ့ၣ်တဲဒၣ်နၤကဘၣ်ယဲလီၤ. အဝဲန့ၣ်ကတဲဒၣ်ဘၣ်ရှင်းရှင်းလီၤ. မၤသးဒ်သိး ပတလဲၤတုၤဒံးဘၣ်က့ ပတဲဘၣ် ပထံၣ်အီၤသ့ကိးဂၤဒဲးလၢပသးမဲာ်ချံအပူၤန့ၣ် ယမ့ၢ်သံဝံၤန့ၣ် တၢ်ကမၤလၤယၤန့ၣ် ခီဖျိလၢယနာ်ခရံာ် ခီဖျိလၢအဝဲတဲတ့ၢ်ယဲန့ၣ်အဃိန့ၣ် အဃိသတးဒီး ပတဲဒၣ်သ့လၢတံၢ်လၢတီၤ ပကလဲၤတုၤဆူလဲၣ် အဝဲသ့ၣ်န့ၣ် ကလဲၤတုၤဆူလဲၣ်ဒီး တၢ်ကမၤသးလၢအဝဲသ့ၣ်လဲၤန့ၣ် တဲလီၤတံၢ်လီၤဘၣ်နီတမံၤဘၣ်. အဝဲန့ၣ်တၢ်လီၤဆီဒီးပဝဲလၢအမ့ၢ်ပှၤခရံာ်ဖိန့ၣ် အဝဲသ့ၣ်တနၢ်ပၢၢ်တၢ်လၢအဘၣ်ဃးဒီး တၢ်လၢပနၢ်ဟူအီၤခဲအံၤန့ၣ်ဘၣ်. အကစၢ်ကန့ၣ် အတတဲဘၣ်ပျၢ်အသ့ၣ်န့ၣ်ဘၣ်. ခရံာ်မၤန့ၢ် မၤနၢၤက့ၤတၢ်သံအစိကမီၤခဲလၢာ်န့ၣ် တနၢ်ပၢၢ်ဝဲနီတမံၤဘၣ်. အဃိန့ၣ် ဒ်ပတဲဘၣ်ခီၣ်ထံးအသိးန့ၣ် တၢ်သံလၢအအိၣ်ထီၣ်သၢပတီၢ် အဝဲသ့ၣ်ကဘၣ်လဲၤခီဖျိတပတီၢ်ဝံၤတပတီၢ် တပတီၢ်တပတီၢ် ကိးပတီၢ်ဒဲး အကတုၤလၢအကတၢၢ်န့ၣ် အဝဲသ့ၣ်တၢ်အိၣ်မူန့ၣ် ကကတၢၢ်ဒၣ်ဝဲလၢ တၢ်သံလီၤထူလီၤယိာ်အပူၤန့ၣ်လီၤ. အဃိသတး တၢ်လၢယအဲၣ်ဒိးမၤကတၢၢ်လံန့ၣ် ပကထံၣ်ဘၣ်ဖဲ စီၤလါစရူး, စီၤလါစရူးသံယါန့ၣ် ကစၢ်ယ့ၣ်ၡူးခရံာ်လဲၤလီၤစှၤနၤ ပှၤအတၢ်ကွဲး နီၢ်မၤသး နီၢ်မၤရံမၤသး တၢ်ဂ့ၢ်န့ၣ် ဖဲစီၤလါစရူးတၢ်သံန့ၣ် ဖဲန့ၣ်ယကဖးန့ၢ်အတဲဖိ ဖဲလံာ်ယိၤဟၣ်အဆၢဒိၣ် 11 န့ၣ် ယကစၢ်ဖးလၢအဆၢဖိ 20 န့ၣ် မၤသးဒ်န့ၣ်ဒီး တုၤနီၢ်မၤသးနၢ်ဟူလၢယ့ၣ်ၡူးဟဲခဲဝဲန့ၣ်ဒီး လဲၤထီၣ်သိၣ်ဂၢၢ်အီၤလီၤ. မ့မ့ၢ်နီၢ်မၤရံတဂၤန့ၣ် ဆ့ၣ်နီၤအိၣ်ဒၣ်လၢဟံၣ်ပူၤလီၤ. မၤသးဒ်န့ၣ်ဒီး နီၢ်မၤသးစံးဘၣ်ယ့ၣ်ၡူး, ကစၢ်ဧၢ, နမ့ၢ်အိၣ်တ့ၢ်ဖဲအံၤဒီး ယဒီပုၢ်ဝဲၢ်ခွါတသံဘၣ်ဘၣ်ဝဲဘၣ်. ဘၣ်ဆၣ်ခဲကနံၣ်အံၤဒၣ်လဲာ် ယသ့ၣ်ညါလၢဖဲဒၣ်နဃ့တၢ်လၢယွၤတဖၣ်န့ၣ် ယွၤကဟ့ၣ်နၤလီၤ. ယ့ၣ်ၡူးစံးဘၣ်အီၤ, နဒီပုၢ်ဝဲၢ်ခွါကဂဲၤဆၢထၢၣ်က့ၤလီၤ. ကစၢ်ယ့ၣ်ၡူးကတဲဖဲန့ၣ် နဒီပုၢ်ဝဲၢ်ခွါကဂဲၤဆၢထၢၣ်က့ၤလီၤ. မၤတၢ်ကတိၤန့ၣ် အခါန့ၣ်ခရံာ်တသံဒံးဘၣ်. အဝဲဒၣ်တဂဲၤဆၢထၢၣ်မူလီၤက့ၤဒံးဘၣ်. သနာ်က့န့ၣ် ပထံၣ်ဘၣ်လၢအတၢ်စိကမီၤအိၣ်လၢပှၤသံန့ၣ် မၤမူလီၤက့ၤဝဲသ့. တမ့ၢ်လၢအဝဲန့ၣ်လဲၤလီၤလၢ လွံၢ်ပူၤန့ၣ်ဝံၤဟဲက့ၤထီၣ်မး တၢ်စိကမီၤဝဲန့ၣ်အိၣ်လီၤတမ့ၢ်ဘၣ်. တၢ်စိကမီၤအိၣ်လီၤလၢအခီၣ်ထံးလံၤလံၤလီၤ. အဃိသတးဒီး တၢ်ကတိၤဝဲန့ၣ် အၢၣ်လီၤဝဲဘူၣ် နဒီပုၢ်ဝဲၢ်ခွါကဂဲၤဆၢထၢၣ်, ပဆိကမိၣ်လၢနကတိၤတၢ်ဝဲန့ၣ်ဝံၤဒီး တၢ်တမၤသးနီတမံၤဘၣ်န့ၣ် တလိၣ်ဖိတဲလၢစီၤယူၤန့ၣ်လီၤ, တၢ်ပျုၢ်လီၤ. နၤန့ၣ်နပျုၢ်ဖးဆါညါ နကတိၤတၢ်ဝဲတၢ်ကဲအသးနီတမံၤဘၣ်. အဝဲန့ၣ်အဝဲတမ့ၢ်တၢ်ပျုၢ်ဘၣ်, ဒ်အတဲဝဲအသိးန့ၣ် ဟဲကဲထီၣ်သး. အဃိန့ၣ် ပထံၣ်ဘၣ်လၢတၢ်မၤသးဝဲန့ၣ် တၢ်မၤသးန့ၣ်အိၣ် ဘၣ်တကးဒံးဘၣ်လၢလံာ်စီဆှံအသီပူၤန့ၣ် အဝဲမၤမူလီၤက့ၤပှၤကညီန့ၣ်အိၣ်ဘျုးဂၤညါ, တကးဒံးဘၣ် ပှၤကညီဟဲမူလီၤက့ၤလၢတၢ်သံပူၤန့ၣ် ပထံၣ်ဘၣ်လၢလံာ်စီဆှံအလီၢ်လံၤပူၤကဒဲန့ၣ် အဝဲန့ၣ်န့ၣ် ပှၤကညီကဒဲဒဲ ပှၤကညီမၤမူအသး ကစၢ်ယွၤဟ့ၣ်တၢ်စိတၢ်ကမီၤလၢဝံၤန့ၣ်အိၣ်လီၤ. အဃိသတးဒီး ဝဲန့ၣ်ပအိၣ်ဒီးတၢ်အုၣ်သးလီၤတံၢ်လီၤဆဲး လၢပသံဝံၤန့ၣ် မ့ၢ်ယနီၢ်ခိဝံသံ, သနာ်က့န့ၣ် ပနီၢ်သးန့ၣ် ကစဲးဘီက့ၤဒီးကစၢ်ယွၤလီၤ. အဝဲန့ၣ်ကစၢ်ယ့ၣ်ၡူးခရံာ်မၤန့ၢ်ပှၤ အဃိသတးဒီး ပဘၣ်စံးဘျုးက့ၤ ကစၢ်ယ့ၣ်ၡူးခရံာ် လၢအဝဲဒၣ်ဟဲလီၤဒီး တူၢ်သံသးလၢပဂီၢ်, ဒီးတနံၤညါအံၤန့ၣ် မ့ၢ်ဝဲဒၣ် ခရံာ်ဂဲၤထၢၣ်မူထီၣ်က့ၤအလီၢ်အမုၢ်နံၤ, ဒီးတၢ်မ့ၢ်လၢတၢ်လၢအရ့ဒိၣ်အကါဒိၣ်ကတၢၢ်လၢတၢ်မိၣ်တဲသးန့ၣ် ပမၤခရံာ်ဂဲၤဆၢထၢၣ်မူထီၣ်က့ၤန့ၣ် ပဘၣ်နၢ်ပၢၢ်အကါဒိၣ်ကတၢၢ်န့ၣ်မ့ၢ်အီၤန့ၣ် ပဂဲၤဆၢထၢၣ်မူဒီးဃၢၤက့ၤဒီး တမ့ၢ်ထဲခရံာ်ဂဲၤထၢၣ်မူတဂၤဘၣ်. အါတက့ၢ်န့ၣ် ပနၢ်ပၢၢ်ဒၣ်လၢ တၢ်တနံၤန့ၣ် ခရံာ်ဂဲၤဆၢထၢၣ်မူထီၣ်က့ၤ ခရံာ်ဂဲၤဆၢထၢၣ်မူထီၣ်က့ၤဒီး မၤဘီအဘီဘၣ်ဘျီ သနာ်က့ပတထံၣ်လၢပဂဲၤဆၢထၢၣ်မူထီၣ်က့ၤဒီးနီတခီဒံးဘၣ်. အနီၢ်ကီၢ်န့ၣ်လၢ တဲဝဲဒၣ် တၢ်လၢတၢ်မၤသးခရံာ်ဖဲပနာ်အီၤ ပနာ်အီၤအခါန့ၣ် ပှၤတဂၤဂၤမ့ၢ်အိၣ်လၢခရံာ်ပူၤန့ၣ် တၢ်တ့အသီ တ့အသီလံ, အိၣ်လၢခရံာ်ပူၤ အိၣ်လၢခရံာ်ပူၤလၢပနာ်အီၤအဃိလံ. အဃိဒီး လၢပဒီဘျၢထံအန့ၣ် ပသံဃုာ်ဒီးအီၤလံ, ပခူၣ်လီၤသးဝံၤလံဒီးအီၤန့ၣ် ပဟဲက့ၤတုၤန့ၣ် ပဂဲၤဆၢထၢၣ်ဃုာ်ဒီးအီၤဝံၤလံ. အဃိဒီးခရံာ်အတၢ်ဂဲၤဆၢထၢၣ်မူထီၣ်က့ၤအမုၢ်နံၤလၢပမၤဝံၤန့ၣ် ပဘၣ်နၢ်ပၢၢ်လၢတမ့ၢ်ထဲလၢခရံာ်ဂဲၤဆၢထၢၣ်တဂၤဘၣ်. ကယဲၢ်ပှၤလၢအမ့ၢ်ပှၤစူၢ်က့ၤနာ်က့ၤအီၤခဲလၢာ်န့ၣ် မ့ၢ်ဒၣ်ပဂဲၤဆၢထၢၣ်ဃုာ်က့ၤဒီး တပူၤဃီန့ၣ် ပတၢ်ဂဲၤဆၢထၢၣ်လီၤ. နတၢ်ဂဲၤဆၢထၢၣ် ယတၢ်ဂဲၤဆၢထၢၣ်ဂ့ၤ, အဃိသတး ယကမၤကတၢၢ်ဖဲလီၤ ကစၢ်ယွၤကဆိၣ်ဂ့ၤက့ၤဒၣ်ဝဲအကလုၢ်ကထါ ကဆိၣ်ဂ့ၤက့ၤဒၣ်ဝဲခဲလၢာ်န့ၣ်တက့ၢ်.